ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒ်အံၤနီၤ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂုာ်တမူတကိး မုၢ်ဂၤဖးတံၢ်ဖံဖံဖံဖုလၢနတဲ တၢ်တဲလၢအလီၤပျံၤတဖျၢၣ်နီၤ, ဘၣ်ဃးလၢနီၤ တၢ်တဲလၢအလီၤပျံၤနီၤ တတဲဘၣ်နီတဖျၢၣ်ဒံးဘၣ်, ကစးထီၣ်တဲပျးဂုာ်တမူတကိးမုၢ်ဂၤဖးတံၢ်တခါန့ၣ်အံၤလီၤနီၤ. တၢ်တဲဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖုသးပှၢ်လၢကဲထီၣ်လၢဖလိာ်ဒီးအဖိခွါနီၤ, ဖုသးပှၢ်လၢကဲထီၣ်လၢဖလိာ်ဒီးအဖိခွါ အဂ့ၢ်အကျိၤဒုးနီၤ မ့ၢ်ကမၤသးကါလဲၣ်ဒုးနီၤ ပတသ့ၣ်ညါဘၣ်. ပဆိကမိၣ်ဒုးနီၤ ပတမၤယံာ်ယံာ် ပတမၤထီထီလၢၤဘၣ်နီၤ, မုၢ်ဂၤဖးတံၢ် ဖံဖံဖံဖု ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးပကလဲၤညီလၢနတဲ ဖုသးပှၢ်လၢကဲထီၣ်လၢဖလိာ် ဒီးအဖိခွါန့ၣ်ဒုးအဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီန့ၣ်အိၣ်ဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးပှၤဒီဖိပၢ်ခံဂၤအံၤနီၤ, ဒ်သိးလၢနတဲပှၤဒီဖိပၢ်ခံဂၤန့ၣ်ဒုး မ့ၢ်ပှၤလၢတၢ်အိၣ်တၢ်ယၢၤယဲလီၤနီၤ, ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ဒ်သိးလၢနတဲအပၢ်တၢ်န့ၣ်ဒုး ဘၣ်ဒီးအသးနံၣ်န့ၣ် ကိးညီလၢနတဲ 60ဂၤ 70ဂၤလံနီၤ, ဖံးတၢ်မၤတၢ်ဒုးတကဲအါလၢၤဘၣ်နီၤ. ဘၣ်တနံၤန့ၣ် ကိးဃီၤဒၣ်အဖိခွါန့ၣ်နီၤ, ကဲဖိခွါ ဟဲဃီၤဝဲလၢပၢ်အိၣ်တထံၣ်မး ပၢ်ဒီးတၢ်လိၣ်တၢ်တဲဒီးနၤဒုးအိၣ်ညီတစဲးဖိဝဲနၤ, ဒီးတၢ်တဲမ့ၢ်အိၣ်ဒီးတဲယၤပၢ်, ဘၣ်နီတမံၤဝဲလဲၣ်တဲဝဲ တဲဝဲတၢ်တနံၤညါဒုး နလဲၤကွၢ်ဆွဲဒၣ်ဝဲပၢ်ပျဲၢ်ဖိပၢ်ဘီၣ်ဖိထံၣ်မး တဲဝဲ, လၢပၢ်တၢ်ဖံးတၢ်မၤလီၢ်န့ၣ်တဲဝဲ, ဒီးတဲဝဲ မ့ၢ်ဘၣ်လဲၤတလဲၤယၤနီၤ, ဒ်သိးလၢအဖိခွါတဂၤန့ၣ်နီၤ ပှၤတကိးပၠးဒၣ်မံၤသၣ်ယဲဘၣ်နီၤ, အဖိခွါတဂၤန့ၣ်ဒုး မ့ၢ်ပှၤကညီလၢအသူၣ်တဂ့ၤသးတဂ့ၤယဲဘၣ်နီၤ, မ့ၢ်မၢအီၣ်ဒ်သိးအပၢ်ပျဲၢ်ဖိဘီၣ်ဖိန့ၣ် မၤနၢၤမၤကီအီၣ်ဝဲဒၣ်လီၤနီၤ, တထံၣ်ညါန့ၣ်နီၤ အဝဲဝံဒီးဝဲဒၣ်ဒၣ်ထၢၣ်ဒီး အဝဲလဲၤဝဲန့ၣ်နီၤ, အဝဲလဲၤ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 ဝဲတုၤ လၢနတဲဒ်သိး အပျဲၢ်ဖိဘီၣ်ဖိတၢ်ဖံးအီၣ်တၢ်မၤအီၣ်လီၢ်န့ၣ်နီၤ, ပှၢ်တုၤလၢအပျဲၢ်ဖိဘီၣ်ဖိမ့ၢ်ထံၣ်ထီၣ်န့ၣ်နီၤ ကဲအံၤဒုးတဲဝဲ ဖံးတၢ်မၤတၢ်ဟီ ခးကန့ၢ်ဒုးတဲဝဲ အဖိခွါဒုးဟဲလံနီၤ, မ့ၢ်ဟဲလၢအဖိခွါဒုးတဲဝဲ ပကဘၣ်ဂုာ်ဖံးဂုာ်မၤလီၤ, အဖိခွါတဂၤဒုးနီၤ ပမ့ၢ်တဖံးမ့ၢ်တမၤဘၣ်ဒီး ခဲကိးဒီးကမၤဒၢဘၣ်ဖုးပှၤ ကနီၣ်ဟးထီၣ်ကွံာ်ပှၤတဲဝဲ, မ့ၢ်နီၣ်ဟးထီၣ်ကွံာ်ပှၤဒီး ဘၣ်ဃးလၢကျိၣ်ဖိစ့ဖိန့ၣ်နီၤ ပတန့ၢ်နီတဘျီလၢၤဘၣ် တဲဝဲခဲကိး, တထံၣ်ညါန့ၣ် ပှၤဘၣ်မၤဝဲန့ၣ်နီၤ, ပှၤမၤမၤန့ၣ် အခါမ့ၢ်ဘၣ်အိၣ်ဘှံးလံန့ၣ်နီၤ တဒိးအိၣ်ဘှံးပှၤကညီန့ၣ်ဘၣ် မၢပှၤမၤဒီနံၤလီၤနီၤ, ဒ်သိးလၢပှၤမၤတၢ်ကျါန့ၣ်နီၤ အိၣ်ဒီးဝဲဒၣ်ဒီးနတဲဖုသးပှၢ်န့ၣ်အိၣ်ဝဲတဂၤအံၤနီၤ, ဖုသးပှၢ်တဂၤန့ၣ်ဒုး မ့ၢ်အဝဲကျီနီၣ်ဒုး မ့ၢ်ကျီဝဲဒ်လဲၣ် တသ့ၣ်ညါဘၣ်အဃဲၤတဘ့ၣ်န့ၣ်နီၤ အတၢ်ကၢ်တိၤညီကျီနီၤ, အတၢ်ကၢ်တိၤဒီးဒ်သိးလၢနတဲ ဖုသးပှၢ်တဂၤန့ၣ် အဖိခွါတဂၤန့ၣ် အထံၣ်ဃီၤဒီးဝဲဒၣ်အံၤနီၤ, ထံၣ်ဃီၤဒီးဝဲဒၣ်န့ၣ် အဝဲလဲၤဃီၤဒၣ်လၢအအိၣ်န့ၣ် ဒီးဖါတံၢ်တဲဝဲ, နဖံးနမၤတၢ်ဒုးနမၤတၢ်ကလဲၣ်နၤတဲဝဲ, နဖံးနမၤတၢ်ဒီးပဟ့ၣ်နၤဒီးကျိၣ်ဒီးစ့ဒီးတဲဝဲ, နဖံးနမၤတၢ်ဒီးနမၤတၢ်ဒ်သိးဖိသၣ်ယၤလဲၣ်, မၤတၢ်ဒီးဃဲၤကၢ်ဃဲၤကိၢ်ဒီးယၤလီၤနဒၣ်န့ၣ် တဲဝဲနဒၣ်န့ၣ်, တသ့ၣ်ညါယဲဘၣ် တဲဝဲဖိဒိၣ်နီၤ ဝံသးစူၤနီၤ ဖါတံၢ်ဒုး တမ့ၢ်လၢဖါတံၢ်အဲၣ်ဒိးမၤကါယဲဘၣ်တဲဝဲ, တၢ်ကစၢ်မုၢ်သးကါဒီးနမၤသ့မၤဘၣ် ယမ့ၢ်တဲဒၣ်န့ၣ် နဘၣ်တဲဆၢဒၣ်အဝဲဒဲညီနတဲဖါတံၢ်ယၤန့ၣ် မ့ၢ်တၢ်နအါထါ ပှၤတထံၣ်ညါဒီး ဖါတံၢ်တဲဆၢဒၣ်ဘူၣ်နီတဖျၢၣ်လၢၤဝဲလဲၣ်နီၤ, က့ၤဝံၤတဲဝဲ နဘၣ်ဃးလၢတၢ်ဖံးတၢ်မၤဖဲန့ၣ် နတလိၣ်ဖံးနတလိၣ်မၤလၢၤဘၣ်တဲဝဲ, က့ၤဝံၤတခီ တမ့ၢ်လၢယလိၣ်ဘၣ်နၤလၢၤဘၣ်တဲဝဲ က့ၤဝံၤခါန့ၣ်, တထံၣ်ညါဒီးဖါတံၢ်ယၤန့ၣ်ဟးက့ၤဝဲန့ၣ် ဟးက့ၤဒုးနီၤ မဲာ်တမုာ်နါတမုာ်နီၤ, ကျိၣ်စ့လၢဘၣ်န့ၢ်က့ၤဝဲသ့ၣ်တဖၣ်နီၤ တန့ၢ်က့ၤဝဲနီတဘျီလၢၤဘၣ်နီၤ, ဟးက့ၤဝဲဒၣ်ဒီးနတဲဒီးမဲာ်ထံမဲာ်နိဒီးမဲာ်ကၠီန့ၣ်နီၤ, ဒ်သိးလၢအပၢ်န့ၣ်နီၤ အိၣ်ဝဲဒၣ်လၢအလီၢ်ခံန့ၣ်ဟီဒီး ဖဲန့ၣ်ဆၢကတီၢ်ဒီးဖံးမၤကဲကယီကယီဒံးနီၤ တထံၣ်ညါဒီး ပှၤဒ်သိးဒူဖိတဝီဖိန့ၣ် ဟဲဟးဒီးလၢအအိၣ်ယဲနီၤ, ဒူဖိတဝီဖိန့ၣ် ဘၣ်တနီၤနီၤန့ၣ် အဲၣ်ဘၣ်အီၤယဲ နတဲဖုသးပှၢ်နီၤ, ဒူဖိတဝီဖိမ့ၢ်ဟးလၢအအိၣ်န့ၣ် ဝဲတဲဝဲဒူဖိတဝီဖိန့ၣ်နီၤ သုမ့ၢ်က့ၤဒီးတဲဝဲက့ၤဒဲးအီၣ်ဒီးတၢ်ဒိးတၢ်လၣ် ဒီးတၢ်သူတၢ်သၣ်နီၤ, ဖါတံၢ်ယၤန့ၣ် အကရၢၢ်ပူၤဒုး ဘၣ်ဃးလၢတၢ်သူတၢ်သၣ်မ့ၢ်ဂ့ၤနီၤ တၢ်ဒိးတၢ်လၣ်ဒုး အိၣ်ညီအမျိုးစိယဲလီၤနီၤ, တထံၣ်ညါဒီး ပှၤမ့ၢ်ဟဲဒၣ်ဒီး ပှၤက့ၤဒဲးအီၣ်နီၤ တဂၤတချီတဂၤတကၠီဒီး ပှၤမၤဝဲဒၣ်ယၤန့ၣ်နီၤ လၢအဖိခွါအီၤန့ၣ်ဒုး လဲၤမံဝဲဒၣ်ဖဲန့ၣ်ဒုး ခံသီသၢသီဒီးဟးက့ၤဒီးလံနီၤ, ဟးက့ၤ ဟးက့ၤ ဟးက့ၤတုၤဝဲလၢအဒၢးန့ၣ်နီၤ, ဟးက့ၤတုၤလၢအဒၢးဒီးပှၤနီၤ တထံၣ်ညါဒုး ဝဲကွၢ်ဝဲဒ်သိးလၢ အတၢ်ဒိးတၢ်လၣ်မ့ၢ်ဂ့ၤနီၤ တၢ်သူတၢ်သၣ်န့ၣ်ဒီး အတၢ်လီၤဟိနၤနီၤ, အတၢ်လီၤဟိတထံၣ်ညါန့ၣ်ဒီး အဝဲက့ၤစးဝဲဒၣ်အပၢ်လီၤ. ဒီးပၢ်နမ့ၢ်မၤအံၤ တဲဝဲ နအိၣ်လၢဒၢး နအိၣ်လၢလီၢ်ဒီး တဲဝဲ ပှၤဟဲဒ့အီၣ်တၢ်ဒိးတၢ်လၢ်ဒီး နတကွၢ်တဲဝဲ တမ့ၢ်အဖိခွါတဲဝဲ သးဟ့ၣ်လီၤအီၣ်တၢ်လီၤဒီး တၢ်ပှၤဒူဖိပှၤတဝီဖိဘၣ်နီၤနီၤဒီး အိၣ်ဒီးနီၢ်ဖှီၣ်ဒီး အနီၢ်ယၤယံၤ တဲဝဲမၤတဘၣ်ဘၣ်, ဘၣ်တနီၤနီၤဒီး အီၣ်တကူအီတကူဘၣ်, အအံၤဒီး ဟဲလၢပၢ်အိၣ်ဒီးပၢ်ဒီးသူၣ်ကညီၤသးကညီၤဘၣ်ဒီး ပၢ်န့ၣ်ဒုးအီၣ်ဘၣ်အီၤယံၤ, ပှၢ်တထံၣ်ညါဝဲတဲဝဲပၢ် နဘၣ်ဟးဒုးအီၣ်ကလီပှၤတၢ်ယါန့ၣ်ဒီး တၢ်သ့ၣ်တဖၣ်န့ၣ် ကြၢးလၢနဘၣ်ဆါန့ၢ်အီၤလဲၤလဲၣ်လီၤတဲဝဲ. ပှၢ်တထံၣ်ညါဒီးအပၢ်ဒုးနီၤ တဲပိၢ်တဲအါလီၤဘၣ်, အပၢ်တဲအီၤကွၢ်လၢနမၤဘၣ်န့ၣ်ဝံၤလီၤဖိခွါ. ပှၢ်တထံၣ်ညါန့ၣ်န့ၣ် လၢနတဲမုၢ်ဆ့ၣ်ထီၣ်န့ၣ်ဟီန့ၣ် ဝဲလဲၤဒီးလၢအပၢ်တၢ်မၤလီၢ်န့ၣ်နီၤ, ဝဲတနီၣ်ကွၢ်အပၢ်လၢၤဘၣ်နီၤ. တထံၣ်ညါန့ၣ် ဒ်သိးလၢအပၢ်န့ၣ်ဟီန့ၣ် ဆိက့နးထီၣ်လံနီၤ, ဆိက့နးထီၣ်ဒီးအဖိဒီးတအိၣ်ခီၣ်ထံးနီတဂၤယံၤဘၣ်, ဖိဒီးအိၣ်ဒီးတဂၤယံၤနီၤ, ဖိဒီးလဲၤဒီးလၢတၢ်ဖံးတၢ်မၤလီၢ်န့ၣ်နီၤ. ဒ်သိးလၢအပၢ်န့ၣ်ဆိက့နးထီၣ်နးထီၣ်တထံၣ်ညါန့ၣ်ဝဲန့ၣ် အပၢ်န့ၣ်သံဝဲန့ၣ်နီၤ. ဖဲဝဲသံဆၢကတီၢ်န့ၣ်နီၤ ပှၤတအိၣ်လၢအခီၣ်ထံးနီတဂၤယံၤဘၣ်. ပှၤတအိၣ်လၢအခီၣ်ထံးနီတဂၤဘၣ်ဒီး အိၣ်ဖဲန့ၣ်န့ၣ်ဒုး ခံသီသၢသီဒုး ဒ်သိးလၢနတဲတၢ်ဝံတၢ်နါန့ၣ်ဒုး နုာ်ညီလၢအသးပူၤယဲၢ်နီၤ. ဒ်သိးတၢ်ဝံတၢ်နါနုာ်ညီလၢအသးပူၤတထံၣ်ညါန့ၣ်နီၤ, ဝဲကဲထီၣ်က့ၤဝဲဒၣ်ဒ်သိးလၢ နတဲတၢ်ဝံတၢ်နါလၢဖလိာ်န့ၣ်နီၤ. ပှၢ်နဖဲတၢ်တနၤန့ၣ်န့ၣ် လၢနတဲမုၢ်ဟါလီၤနီၤ, ဖးဖီမုၢ်တကွၢ်မုၢ်န့ၣ်နီၤ, ဆွံဒုးအူယူၤသီလံ, အူ အူ ဝ့ၢ်နီၤ ပှၤဒူဖိတဝီဖိဘၣ်နီၤနီၤန့ၣ်နီၤ, ဝ့ၢ်ဒီး တဲလိာ်သးတၢ်ဒီးလၢခံလၢညါဒီး တနၢ်ဟူဆွံအူယူၤသီတဘၢဘၢယါနီတဘျီယါလဲၣ်နၤ, အ့ဟ့ဒီးတၢ်တဘျီညါဒီးဆွံအူယူၤသီရၤလံနီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒီး ပှၤဟံၣ်ခိၣ်ဟံၣ်ဃၢၤနီၤ, ပှၤဒူဖိပှၤတဝီဖိဒီးကနၣ်ထံယါလံနီၤ. တၢ်တဲဒီးဝဲဒၣ်နီၤ ပှၤဒီးအိၣ်ဘူးဒီးဒုး အိၣ်ဒီးဖဲန့ၣ်တဖျၢၣ်ယဲနီၤ, အိၣ်ဘၣ်ဒီးပှၤဒီဖိမိၢ်ဒီဖိပၢ်န့ၣ် ကအိၣ်ဝဲသၢဂၤယဲနီၤ. ဒ်သိးလၢအဖိခွါတဂၤန့ၣ် မုၢ်သးလဲၤဟးတၢ်လီၢ်ခံ, မုၢ်သးလဲၤအ့ၣ်ဆါယၤဒီးနီၤ, မ့မ့ၢ်တၢ်မံၤမံၤနီၤ. ပှၢ်နီၤ တထံၣ်ညါန့ၣ် မုၢ်သးအ့ၣ်ဆါဒီးမၤဘၣ်ဝဲတခွ့လီၤဝဲလၢကီၤလၤဒဲးဒီး လဲၤအ့ၣ်ဆါဝဲဒၣ်န့ၣ်နီၤ. အ့ၣ်ဆါဒီးပိာ်မုၣ်ထီၣ်လီၤနီၤ, လၢဝဲမီၤထီၣ်ခိၣ်သၣ်ဃံဒီး ဝဲထံၣ်ဝဲလၢနတဲ ဖုသးပှၢ်တဂၤန့ၣ်နီၤ. တထံၣ်ညါန့ၣ် ပှၢ်နီၤ ထးခိၣ်န့ၣ်ကဲဝဲလၢတၢ်သွံၣ်တၢ်သွ့န့ၣ်နီၤ, ခိၣ်ဖုရူကၠီၤကါပျ့ၤလီၤကစဲးဖးထီနီၤ. ဝ့ၢ်ဝဲထံၣ်ဝဲတထံၣ်ညါဒီး ဝဲဟးက့ၤဟီၣ်ကိးပသူဝဲန့ၣ်နီၤ, ဟးက့ၤဟးက့ၤတုၤဝဲလၢအမိၢ်န့ၣ်နီၤ, မိၢ်ပၢ်စံးဒီးဘၣ်လဲၤနၤဖိဒၣ်. အ့ ပၢ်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 , ယထံၣ်မုၢ်ကီးတၢ်မုၢ်ဃၢ်တၢ်နါတဒုန့ၣ် တဲဝဲ အပျ့ၤပျ့ၤဖးထီနီၤ, တဲဒၣ်တထီၣ်လီၤနီၤ. တဲဒၣ်ထီၣ်ဝဲကၠိဖိန့ၣ် အဖိခွါန့ၣ် သးပ့ၤနီၣ်ဝဲသးန့ၣ်နီၤ. ပှၢ်နီၤ တထံၣ်ညါဒီး မၤသ့မၤဘၣ်ဘၣ်နီၤ. လၢနတဲမုၢ်ဆ့ၣ်ထီၣ်န့ၣ်နီၤ ပှၤဒူဖိပှၤတဝီဖိန့ၣ် စးလီၤသးယဲနီၤ, အ့ဒီးတဲဝဲ ဒီးဖဲမနၤဒုးဆွံအူယူၤသီၣ်ရၤလံနၤတဲဝဲ. ပှၢ်နီၤ ပှၤဟဲထံၣ်ဝဲလၢနတဲဖါတံၢ်ယါန့ၣ် အဖိခွါန့ၣ် ဒီးစးဝဲနဖိခွါဘၣ်လီၤတဲဝဲ. ပှၢ်တဒံးဘၣ်ဃးဝဲ ယဖိခွါန့ၣ်ဖဲမနၤဒီး ဝဲလဲၤအ့ၣ်ဆါလဲၤဟးတၢ်လီၢ်ခံဒီး ဟးက့ၤစံၣ်ဒီးဟီၣ်ကိးပသူဝဲန့ၣ်ဒီး ဟီၣ်ဟီၣ်ဒီး အဝဲသးပ့ၤနီၣ်လိာ်ညီသးန့ၣ်တဲဝဲ. အ့ တၢ်ဒုး မ့ၢ်ယမ့ၢ်တၢ်ဒုးမၤသးလၢပဒူပူၤပတဝီပူၤလဲၣ်နီၤ. တထံၣ်ညါန့ၣ် တဲဝဲမၤတဘၣ်ဘၣ် တဲဝဲပှၤမုၣ်ပှၢ်ဧၢ, ဘၣ်လဲၤဃုန့ၢ်အီၤလၢတရူးလၢသရၣ်လီၤ တဲဝဲနဖိခွါတဂၤဒီး မ့ၢ်ဃုန့ၢ်ဘၣ်ဒီးတပ့ၢ်လၢၤဘၣ်နီၤ. တထံၣ်ညါန့ၣ် အပၢ်န့ၣ်ဝံထီၣ်ဝဲဒၣ်ဒီးအထၢၣ်တဖျၢၣ်ဒီးပစံၣ်လီၤဝဲန့ၣ်နီၤ. စံၣ်လီၤဒီးဟးဃုဝဲသရၣ်န့ၣ်နီၤ, ဟးဃုဟးဃုတကၠိဖိဒီးနီၤ, ဟးဃုဒီးဝဲဘၣ်ယဲနီၤ. လဲၤထံၣ်ဝဲဒီးလၢဖါတံၢ်အိၣ်ဒီးနီၤ, ဖါတံၢ်ဂၤဒီး ဘၣ်ဃးလၢနတဲ တၢ်အူတၢ်ပီဒီးသ့ၣ်ညါ တစဲးဖိတမှဲးဖိယဲနီၤ. လဲၤထံၣ်ဝဲဖါတံၢ်တဂၤန့ၣ် ပှၢ်တဲဝဲတမ့ၢ်ဖါတံၢ်ဝဲ အအံၤဒုးတဲဝဲနမ့ၢ်ချုးနမ့ၢ်ဒၣ်ဒီး လဲၤကွၢ်ကၠူၣ်န့ၢ်ဝဲယၤလၢယဖိခွါတဂၤဒ်ဧါဒီး, ယဖိခွါတဂၤဒုးနီၤ မ့ၢ်ဘၣ်ယတၢ်မနုၤလဲၣ်, ဖဲမနၤနဟးက့ၤစံၣ်ဟီၣ်ကိးပသူဒီး ဟီၣ်ဟီၣ်ဒီးဝဲသးပ့ၤနီၣ်လိာ်ညီအသး, အ့ တၢ်ဒုးအမ့ၢ်အန့ၣ် အဘၣ်မတၤဒုးလဲၣ် တဲဝဲသးတယာ်တဘၣ်ဘၣ်တဲဝဲ, အၢဒီးတဲဝဲ, မ့တမံၤမ့တမံၤဒီးတဲဝဲဖါတံၢ်ဒုးကလဲၤကွၢ်နၤဒီးနီၤ. တထံၣ်ညါန့ၣ်ဒီး ပှၢ်တဲဒ်သိးဖါတံၢ်နီၤ နတၢ်လဲၤကွၢ်န့ၢ်ဝဲန့ၣ်နီၤ, တၢ်လဲၤလဲၤလဲၤတုၤအီၤန့ၣ်နီၤ ဖါတံၢ်ဒုးကွၢ်လီၤဝဲဒၣ်ဒီးတယာ်ဝဲဘၣ်လံ. ပှၤဖိသၣ်တဂၤဒုးနီၤ တမ့ၢ်လၢဟဲကဲထီၣ်သးလၢအဆိက့ဆါဘီဒုးတမ့ၢ်ဘၣ်. ပှၤဒုးကဘၣ်မ့ၢ်ဒ်သိးလၢအပျံၤတၢ်ဖုးတၢ်ဒီးအကလၤဟးလီၤတီတီလီၤဝဲနီၤ. တထံၣ်ညါန့ၣ်ဝဲဖီၣ်လီၤဒၣ်စုန့ၣ် တဲဝဲဖိဒိၣ်ခွါဧၢ, နဖိခွါဒုးနီၤ တမ့ၢ်လၢအဘၣ်တၢ်နီတမံၤဘၣ်, အကလၤဟးဒီး ထံၣ်ဖုးထံၣ်ပျီတၢ်ယၤဒီးအကလၤဟးလီၤ တဲဝဲ. အအံၤဒုးဖါတံၢ်ဒုး ကမၤန့ၢ်က့ၤနၤလၢအလုၢ်အနဲၣ်တဲဝဲ, ဒုးကံထီၣ်က့ၤအဒၢးလုၢ်န့ၣ် အိၣ်တသီခံသီန့ၣ် အတၢ်ကိးညါလီၤလီၤ တဲဝဲတဘၣ်တၢ်နီတမံၤဘၣ်တဲဝဲ. အၢဒီးနီၤ ဖဲန့ၣ်ဆၢကတီၢ်န့ၣ် ပှၢ်နတဲဒ်သိးလၢဖုသးပှၢ်န့ၣ် ကံန့ၢ်က့ၤဝဲဒၣ်အစု ဒီးလ့ၤထီၣ်က့ၤဝဲဒၣ်ဒီးအလုၢ်ဝံၤဒီး ပှၤတထံၣ်ညါဒီးဝံၤလံ တဲဝဲဖိဒိၣ်, ဖါတံၢ်ဒုးပှၤတချုးတဒါယဲၢ်ဘၣ်နီၤ, ဖါတံၢ်ဒုး ဘၣ်လဲၤတၢ်ဘၣ်က့ၤတၢ်ဒီးလီၢ်အိၣ်အါဒံးတဲဝဲ, ဒီးဖါတံၢ်ဒုးကဘၣ်က့ၤဆိလီၤတဲဝဲ, ဒီးကဒီးဖါတံၢ်တဲဝဲ နမ့ၢ်က့ၤဆိဒီးက့ၤဆိယၤ တဲဝဲတဘၣ်တၢ်နီတမံၤဘၣ်, တထံၣ်ညါဝဲစံးဘျုးစံးဖှိၣ်ဝဲဒၣ်နတဲဖါတံၢ်ဒၣ်ဝဲန့ၣ် မ့ၢ်ဃိဒီး နတဲဖါတံၢ်န့ၣ် ဟဲက့ၤဝဲန့ၣ်နီၤ, ဟဲက့ၤဟဲက့ၤဒီးတုၤဝဲလၢကစၢ်ဒၢးကစၢ်လီၢ်န့ၣ်နီၤ, ပှၤတထံၣ်ညါန့ၣ် ပှၤဒူဖိပှၤတဝီဖိဖဲန့ၣ် ဘၣ်တနီၤနီၤဒီးပျံၤတၢ်ဖုးတၢ်န့ၣ်နီၤ, ဒ်သိးလၢမုၢ်နၤခီန့ၣ်ဒုးနီၤ, ဂီၤလီၤဃီလၢနတဲကီၤလၤဒ့တဘူၣ်လၢၤဘၣ်နီၤ, မုၢ်မ့ၢ်နၤဒီးထုးထီၣ်ပာ်ဝဲအဃီလၢဒၢးပူၤလီၤ, တထံၣ်ညါန့ၣ် ဒ်သိးလၢနတဲတၢ်တနၤန့ၣ်နီၤ ဆွံဒုးအူယူၤသီၣ်လီၤလံနီၤ, အ့ဟ့ဒီး တၢ်တတီၤညါဒီးဆွံအူယူၤမးမးကလဲၣ်နီၤ, ပှၤဆွံအူယူၤဒုးနီၤ ဆွံဒုးသ့ၣ်ညါဒၣ်လံ ဘၣ်ဖုသးပှၢ်တၢ်ဒုးနီၤ, တထံၣ်ညါဒုးမ့ၢ်သးအီၣ်တၢ်ဒီးလံနီၤ, ဃိးထီၣ်ဝဲဒၣ်န့ၣ်နီၤ, ဃိးထီၣ်ဝဲဒၣ်န့ၣ်ဒီး ဖီၣ်အီၣ်ဝဲဒၣ်ဒ်သိးလၢနတဲအဆီန့ၣ်နီၤ, ဖီၣ်အီၣ်ဝဲဒၣ်အဖိခွါဆီန့ၣ် အီၣ်ဝဲပှၢ်ဒီးသွံၣ်ဒီးသွဲလီၤကၠီတကုၢ်နတဲ အဒၢးဘျၢၣ်န့ၣ်ပူၤန့ၣ်နီၤ, ပှၤတထံၣ်ညါဒုး အီၣ်တၢ်ဟးဃုအီၣ်တၢ်အီၣ်လၢဃၣ်ဃၢၤဒုးဟးဃုဝဲတဘၣ်ဧါနီၤ, အီၣ်ဝဲဒၣ်နတဲအဖိခွါဆီဖဲန့ၣ် လၢညီနတဲလွံၢ်ဘ့ၣ်အယဲၢ်ဘ့ၣ်အယဲၢ်နီၤ, ဘူးလၢနတဲမုၢ်ဘူးကဝါဝဲန့ၣ်နီၤ, က့ၤမံဒီးအိၣ်ဒီးဝဲဒၣ်လၢအလီၢ်န့ၣ်ဃဲနီၤ, က့ၤမံနီၤအိၣ်ဒၣ်လၢအလီၢ်တထံၣ်ညါန့ၣ် ဝဲအိၣ်ဒီးမုၢ်ဝါနီၤ, မုၢ်မ့ၢ်ဝါဒီးနီၤ အိၣ်ဃိဒိလီၤနီၤ, အိၣ်ဂၢၢ်တပၢၢ်လီၤနီၤ, တထံၣ်ညါန့ၣ် ဒ်သိးလၢအဖိခွါန့ၣ်နီၤ တဟးက့ၤဘၣ်ဒီးလၢအဒၢးဘၣ်ဒီး နံၣ်ညီတဘျုးသီယဲနီၤ, အဲၣ်ဒိးဟးက့ၤဟးလၢအဒၢးယဲနီၤ, ဟးက့ၤဝဲဒၣ်န့ၣ် ဟးက့ၤဟးက့ၤဟးက့ၤဒီးပှၤ ဟးက့ၤကွၢ်ဒၣ်ဖဲဃီထီၣ်ခိၣ်ဃီခီၣ်ထံးဒ်အံၤဒီး တၢ်သွံၣ်လီၤကၠီဒီး ထီၣ်ကွၢ်ဝဲလၢဒၢးပူၤဒီးအံၤဒီး တၢ်သွံၣ်ဒူၣ်လီၤကၠီရၤလ့နၤနီၤ, ဖဲန့ၣ်ဆၢကတီၢ်ဒီး အဝဲကးဝဲပၢ်ဒီးပၢ်တဲဝဲ မ့ၢ်ယဲၢ်မတၤဒုးအသွံၣ်အသွံတကျါလဲၣ်နၤတဲဝဲ ဒီး ပၢ်ဒီးပၢ်ကျၢၤဝဲလဲၣ်တဲဝဲ, ပၢ်ဒီးပၢ်အိၣ်မ့ၢ်ဖဲမ့ၢ် ပၢ်ဒီးဟူးတကဲဝးတကဲလၢမ့ၢ်တဲဝဲတၢ်အံၤဒီး ပှၤနထံၣ်ညါဒီးအဖိခွါဒီး ဆိကမိၣ်ဝဲဒၣ်လၢ ပှၤဒူဖိပှၤတဝီဖိန့ၣ် ဟဲအီၣ်ဟုၣ်ဝဲအထိၣ်အဆီဒီးနီၤ, တထံၣ်ညါနု အဝဲလဲၤဝဲလၢတဝီသးပှၢ်န့ၣ်နီၤ, ဝဲလဲၤဝဲလၢတဝီသးပှၢ်န့ၣ်နီၤ တဲဝဲဖါတံၢ်ဧၢ, အအံၤဒုးတဲဝဲနကဘၣ်မၤစၢၤယၤတဲဝဲ ခါကန့ၣ်ဒုးယထိၣ်ယဆီဒီးလီၤမၢ်နၤတဲဝဲ, အ့ဒီး နထိၣ်နဆီလီၤမၢ်ဒီး ပသ့ၣ်ညါဝဲလဲၣ်နၤဖိဒိၣ်တဲဝဲ, သ့ၣ်ညါဘၣ်အသွံၣ်အသွံဒီးလီၤတကုၢ်ဖံးတၢ်ခိၣ်န့ၣ်တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ် တဝီသးပှၢ်ဒီးတယာ်ဝဲဘၣ်လံနီၤ, တဝီသးပှၢ်န့ၣ်တဲဝဲအီၤန့ၣ်နီၤ ဖိဒိၣ်ဧၢ, ဖဲနတအိၣ်ဘၣ်တသီခံသီန့ၣ်ဒုး ဒ်သိးလၢနပၢ်န့ၣ်ဒီး မ့ၢ်အဘၣ်တၢ်တမံၤမံၤယၤတဲဝဲ, ဒ်သိးလၢအပူၤကွံာ်ဒုး ယပၢ်ဒီးအအိၣ်တဆူၣ်အဖးယံာ်လံတဲဝဲ, အပှၤတမ့ၢ်ဘၣ်အံၤ ဖဲတၢ်တသီခံသီတီၢ်ပူၤန့ၣ် အအံၤဒုး ဆွံၣ်အဒီးအူယူၤတဲဝဲ ဒ်သိးလၢဖိသၣ်န့ၣ် အိၣ်ဒီးတဂၤယ့ၣ်တဲဝဲ လဲၤအ့ၣ်ဆါန့ၣ် လဲၤထံၣ်ဝဲလၢဒ်သိးတၢ်ဝံတၢ်နါန့ၣ် ဟးက့ၤဒီးကလၤဟး အအံၤဒုး ပှၤဘၣ်ကူစါ ပှၤဘၣ်ယါဘျါက့ၤဝဲဒၣ်တဲဝဲ ဒီးနတၢ်အံၤဒုး နပၢ်တၢ်န့ၣ် မ့ၢ်အဆိက့န့ၣ်န့ၣ် အဆိက့န့ၣ် န့ၢ်တဘျုးလါလံယၤ တၢ်ဆိက့ဒုးန့ၢ်တဘျုးလါလံယဲၢ်ဖါတံၢ်, ဒီးတဲဝဲမ့ၢ်တမံၤမ့ၢ်တမံၤဒုး ယကအိၣ်ခိးကွၢ်ပၠးခဲမနၤဒီးနီၤ, ဒ်သိးလၢဆီသ့ၣ်တဖၣ်န့ၣ်အီၤန့ၣ် မ့ၢ်ယပၢ်အီၣ်ဧါဒုး မ့ၢ်ပှၤဟဲအီၣ်ဟုၣ်ဧါဒုးတဲဝဲ, မ့မ့ၢ်ခဲမနၤဒုး သးတယာ်ဘၣ်လီၤမးတဲဝဲ, အၢဒီးကန့ၣ်ဒီးဖိဒိၣ်တဲဝဲ, တထံၣ်ညါဝဲန့ၣ် ဝဲဃိးဒီးအဝဲဟဲက့ၤဝဲန့ၣ်နီၤ, အဝဲဟဲက့ၤဟဲက့ၤဟဲက့ၤတုၤလၢအဒၢးန့ၣ်နီၤ, ဟဲက့ၤတုၤလၢအဒၢးဝဲန့ၣ်နီၤ ဒ်သိးလၢနတဲ မုၢ်လီၤဘၣ်န့ၣ်နီၤ ဝဲဖီအီၣ်ဝဲမ့ၤဖီအီၣ်ဝဲထံန့ၣ်နီၤ, ဖီအီၣ်ဝဲမ့ၤဖီအီၣ်ဝဲထံ တ့အီၣ်ဝဲတၢ်အီၣ်လၢအဝံၣ်လၢကကနးနးယ့ၣ်နီၤ, တထံၣ်ညါန့ၣ် ဒီဖိပၢ်ခံဂၤန့ၣ် အီၣ်မ့ၤဝဲန့ၣ်နီၤ, ဒ်သိးလၢအဖိခွါန့ၣ်နီၤ ဝဲအီၣ်ဝဲမ့ၤဝံၤဆိလၢတၢ်မဲာ်ညါ, ဝဲအီၣ်ဝဲမ့ၤဝံၤဆိလၢတၢ်မဲာ်ညါဝဲန့ၣ် ဝဲက့ၤဆ့ၣ်နီၤအီၣ်ဝဲဃဲနီၤ, ဖဲန့ၣ်ဆၢကတီၢ်န့ၣ်နီၤ အပၢ်ဒီးအီၣ်မ့ၤဝံၤလံနီၤ, အပၢ်အီၣ်မ့ၤဝံၤလံတထံၣ်ညါန့ၣ် ဝဲဒ်သိးလၢက့ၤက့ၤပာ်ကဒါက့ၤတၢ်အီၣ်တၢ်အီယၤဒီးနီၤ, က့ၤကွၢ်ဝဲတထံၣ်န့ၣ်နီၤ တၢ်အီၣ်တၢ်အီဧါဒီးတအိၣ်နီတမံၤလၢၤဘၣ်နီၤ, ဘၣ်ဃးဒ်သိးလၢမ့ၤဧါဒီးတအိၣ်နီတစဲးလၢၤဘၣ်, အ့ဟ့ဒီးဘၣ်ယၤ မုၢ်ကီၢ်ဒီးယဖီမ့ၤဖီထံ ယတ့အီၣ်မးဒီးတၢ်အီၣ်တၢ်အီဒီးဒီဒူၣ်ဒီထၢဒီး တၢ်ဒုးတၢ်တခါဒုးပှၤ ဒ်သိးတဝီသးပှၢ်တဲဝဲဒၣ်ဒုးမ့ၢ်ဧါဒီးလီၤတိၢ်လီၤဆီရၤလ့နၤ တထံၣ်ညါဒီးဝဲတဲဖိတဲအါဘၣ်နီၤ ဝဲမၤစ့လ့ကွံာ်ဒၣ်ဒီးကးဘၢကဒါခိၣ်ဃဲနီၤ ဒ်သိးလၢအပၢ်န့ၣ်က့ၤအိၣ်ဝဲဃိဒိၣ်နီၤ, လၢနတဲမုၢ်နၤခီန့ၣ်ဒုး အဖိခွါအိၣ်ယၤန့ၣ်ဒုးနီၤ အဝဲတဃိးထီၣ်လၢၤဘၣ်နီၤ, ဝဲအိၣ်ညီဃိကဒိၣ်နီၤ, ပှၤဖိခွါန့ၣ်အိၣ်ခိးအိၣ်ခိးအိၣ်ခိးပှၤ မုၢ်ဘူးကဝါလီၤနီၤ တထံၣ်ပှၤကူပှၤကညီဟဲယဲၢ်ဘၣ်, တနၢ်ဟူဒီးဆွံၣ်အူယူၤသီၣ်လၢၤယဲၢ်ဘၣ်နီၤ, ပှၤနီၤ ဒ်သိးလၢထိၣ်ဖိဆီဖိတလီၤမၢ်လၢၤယဲၢ်ဘၣ်, ပှၤဝဲအိၣ်မုၢ်ဝါ, ပှၤမုၢ်ဝါတထံၣ်ညါန့ၣ်ဒီး ဝဲလဲၤဒီးလၢတဝီသးပှၢ်အိၣ်နၤနီၤ, ဝဲလဲၤဒီးဝဲဒၣ်လၢတဝီသးပှၢ်အိၣ်န့ၣ်နီၤ, ပှၤတဲဝဲတမ့ၢ်ဘၣ်နၤတဲဝဲ, ယဲဖါတံၢ်, ယမံဖဲမနၤဒုနီၤ ယအိၣ်ခိးညီဒီနၤတဲဝဲ, ယတနၢ်ဟူတၢ်သီၣ်တၢ်သဲနီတမံၤယဲဘၣ်တဲဝဲ, ယတနၢ်ဟူဒီးဆူၣ်အူယူၤလၢၤယဲဘၣ်. ကဘၣ်မ့ၢ်ဒၣ်ဟီ ဖိဒိၣ်နတၢ်န့ၣ်ဒုး, ဒ်သိးလၢနပၢ်တၢ်ဒုးကဘၣ်ကဲထီၣ်ဒ်သိးလၢတၢ်ဝံတၢ်နါတမံၤမံၤအသိးတဲဝဲ, နတၢ်အံၤဒုး ဒ်သိးလၢနတအိၣ်ဘၣ်လီၢ်ခံန့ၣ်ဒုး ပှၤနီၤ ထွံၣ်ဒုးအူယူၤကိးမုၢ်နၤဒီးနီၤ, ပှၤထံၣ်ညါဒုး မ့မ့ၢ်လၢဖိခွါဒီးနီၤ တယာ်ဝဲဒၣ်ဘၣ်လံ, တဲဝဲမ့မ့ၢ်ယၤန့ၣ်ဖါတံၢ်, သးကလဲၤဒိးညီလၢတဲဝဲ လၢသးတၢ်ဖံးတၢ်မၤလီၢ်နီတသီခံသီဒီး တဲဝဲနမ့ၢ်လဲၤတလဲၤ, ဒ်သိးလၢနတဲ ဖိဒိၣ်ဒီးနဟးက့ၤဝဲန့ၣ်, ဟးက့ၤဟးက့ၤဒီးတုၤဝဲလၢအဒၢးန့ၣ်နီၤ, ဟးက့ၤတုၤလၢအဒၢးဝဲန့ၣ်နီၤ အဝဲကတဲာ်ကတီၤထီၣ်ဒီးအလီၢ်ဒီးအကျဲဒုးနီၤ, အဝဲလဲၤဒီးဝဲဒၣ်န့ၣ်နီၤ, ပှၤအဝဲလဲၤလဲၤတုၤလၢတၢ်ဖံးတၢ်မၤလီၢ်ဝဲန့ၣ်နီၤ, တထံၣ်ညါဒီး လၢအပၢ်ဒုးနီၤ အိၣ်တ့ၢ်ဝဲလၢဒၢးနီၤ, လၢမုၢ်ဟါလီၤဒုး ဘၣ်ဒီးလၢနတဲဖးဖီမုၢ်တကွၢ်မုၢ်န့ၣ်နီၤ, ဘၣ်ဒီးလၢဖးဖီမုၢ်တကွၢ်မုၢ်န့ၣ်ဒုး ဆွံၣ်ဒုးအူယူၤသီၣ်ဒီးလံနီၤ, အ့ဟ့ဒီးပှၤတဂၤဒီး ဖဲမနၤဒီးဖိခွါအိၣ်ဒီးဆွံၣ်တအူယူၤဒီးအံၤဒုး ဖိခွါအိၣ်ဘၣ်ဒီးဆွံၣ်အူယူၤသီၣ်လံနီၤ, ဃိးဒီးန့ၣ်နီၤ ဟးဃုအီၣ်ဝဲနတဲဒ်သိး ပှၤထိပှၤဆီလၢဒူပူၤဝီပူၤန့ၣ်နီၤ, ဟးအီၣ်ဝဲဒၣ်ပှၤထွါဒီး ပှၤတဲတဘူၣ်ဘၣ်နီၤ, ဒူဖိတဝီဖိဘၣ်တနီၤဒီး ပျံၤတၢ်ဖုးတၢ်ဒီးထုးထီၣ်က့ၤဝဲဒၣ်အဃီလၢနတဲ လၢအဒၢးပူၤန့ၣ်လၢကၠီနီၤ, ပှၤထံၣ်ညါန့ၣ် ဟးအီၣ်ဝဲပှၤထိပှၤဆီပှၤထီန့ၣ် ဟးဟးတုၤလၢမုၢ်ဘူးကဝါန့ၣ် ဝဲက့ၤအိၣ်ဒီးဃိဒိနီၤ, ပှၤမုၢ်ဝါထီၣ်တထံၣ်ညါန့ၣ်ဒုးနီၤ, ပှၤပှၤဒူဖိပှၤတဝီဖိန့ၣ်နီၤ တဲဝဲပှၤတမ့ၢ်ဘၣ်အံၤနီၤ ထိၣ်ဆီသ့ၣ်တဖၣ်ဒုး လီၤမၢ်မးလၢဖဲမနၤတဲဝဲတၢ်အံၤဒုး ပှၤဒူဖိပှၤတဝီဖိန့ၣ် လဲၤတဲလိာ်သးဒီးတဝီသးပှၢ်လံနီၤ, ပှၤတဲဝဲတမ့ၢ်ဘၣ်အံၤ တဝီသးပှၢ်ဧၢ ဖဲမနၤဒုး ယဲဒၣ်ဒုး ယထီၣ်လီၤမၢ်ညီတဒုတဲဝဲ, ယဲဒၣ်ဒုး ယဆီလီၤမၢ်ညီတဘ့ၣ်ခံဘ့ၣ်နၤ တထံၣ်ညါန့ၣ် ပှၤတဝီသးပှၢ်ဒုးမၤတဘၣ်မးနၤအံၤ တဲဝဲအိၣ်ခိးဆိတဲဝဲ, အိၣ်ခိးအိၣ်ခိးတုၤလၢအဖိခွါမ့ၢ်ဟဲက့ၤမးတဲဝဲ, ပမ့ၢ်ဘၣ်တဲတကိးတၢ်ဒီးအဖိခွါဒီး ပကတဲတကိးတၢ်နီၤ, အိၣ်ဖဲန့ၣ်နတဲခံသီသၢသီဒီးအဖိခွါဒုးဟဲက့ၤဒီးလံနီၤ, အဖိခွါန့ၣ်ဟဲက့ၤဝဲဒၣ်န့ၣ်နီၤ ဟဲက့ၤဟဲက့ၤတုၤဝဲလၢအဒၢးန့ၣ် အဖိခွါဟဲက့ၤန့ၣ် ဟဲက့ၤပှ့ၤညီလၢနတဲဒ်သိးထီၣ်ညၣ်န့ၣ်ခံပီၢ်ပှ့ၤယ့နီၤ, တၢ်ခံပီၢ်လၢညါဒုး စ့တၢ်ပိဒီးခံပီၢ်ဒုးန့ၢ်ညီတပူၤနီၤ တထံၣ်ညါဒုး ဘၣ်ပိာ်တဲဝဲ ကက့ၤဖီအီၣ်ဂ့ၤယပၢ်နီတပီၢ်ပှ့ၤ, ယကပာ်အီၣ်ညီတပီၢ်ပှ့ၤနီၤ, အဖိခွါက့ၤတုၤအီၤန့ၣ်ဒီး ဖီအီၣ်ဝဲမ့ၤဖီအီၣ်ဝဲထံ တ့အီၣ်တ့အီဒုးနီၤ, ဝံၤလၢာ်လံနီၤ, တ့အီၣ်တ့အီဝံၤတထံၣ်ညါန့ၣ်ဒီး ကိးဝဲဒၣ်အပၢ်န့ၣ် ကဲပၢ် အအံၤဒုးအီၣ်မ့ၤအီထံတခီတဲဝဲ, တထံၣ်ညါဒီးပှၤအီၣ်ဝဲမ့ၤဒီဖိပၢ်ခံဂၤန့ၣ် ဒ်သိးဝဲလၢလီၢ်လီၢ်န့ၣ်နီၤ, အီၣ်ဝဲမ့ၤအီဝဲထံဝံၤတထံၣ်ညါဒုး ဒ်သိးလၢအဖိခွါန့ၣ် က့ၤဆ့ၣ်နီၤဝဲဃိဒိနီၤ, အပၢ်န့ၣ်ဒီး ပှၤဒ်သိးလၢအီၣ်တၢ်န့ၣ်တဘျဲၣ်ဘၣ်နၤနီၤ, အီၣ်တၢ်တဘျဲၣ်ဘၣ်န့ၣ် တထံၣ်ညါန့ၣ် အဝဲကရီလဲၤဃီၤဝဲဒၣ်လၢနတဲတၢ်ဖီအီၣ်လီၢ်အလီၢ်ခံန့ၣ် ထံၣ်ဝဲလၢနတဲထီၣ်ညၣ် 1 ကံလိဒီးနီၤ, ထံၣ်ဝဲလၢနတဲထီၣ်ညၣ်တပီၢ်န့ၣ်ဒုး ပှၤထံၣ်ညါတၢ်ဖိအီၣ်သံသိဒၣ်န့ၣ် အီၣ်ဝဲဒၣ်ပိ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 နီၤ, တကၠိဖိန့ၣ်နီၤ အီၣ်ဒၣ်လၢပျီနီၤ, အီၣ်ဝဲဒၣ်လၢတထံၣ်ညါဒုးနီၤ အဝဲက့ၤဆ့ၣ်နီၤအိၣ်ဒီးဝဲဃိဒိနီၤ လၢအလီၢ်န့ၣ်နီၤ, လၢအဖိခွါဒုးနီၤ ဆိကမိၣ်ထီၣ်ဝဲဒုး တၢ်ဒုး ယကဘၣ်က့ၤမၤဘၣ်က့ၤနတဲ ဒ်သိးလၢယထီၣ်ညၣ်လိၣ်တစဲးဖိနီၤ ယဘၣ်က့ၤဒီလီၤပြံပာ် ယကစံးပာ်ဒီးအံသၣ်ဒီး လၢဂီၤမးဒီးယကဖီနီၤ, အဖိခွါန့ၣ်က့ၤကွၢ်ဃီၤဒၣ်ဒီး အ့ဒီး တထံၣ်ထီၣ်ညၣ်တလိၣ်လဲၣ် ပှၤတထံၣ်ညါန့ၣ် တၢ်ဒုးမ့ၢ်ယမတၤဒုးမၤသးလဲၣ် ဒ်သိးလၢ ပှၤဒူဖိပှၤတဝီဖိတဲဝဲဒၣ်ဒုးကမ့ၢ်အသိးတၢ်အံၤဒုး ပှၤနီၤ တထံၣ်ညါဒုး မၤသ့မၤတဘၣ်လၢၤဘၣ်နီၤ, လီၤမၢ်ဒၣ်ဝဲနီၤ ဖိခွါန့ၣ် ဆိကမိၣ်ဒၣ် ထံၣ်ညါန့ၣ်လၢမုၢ်ဟါဒီးဝဲမံဒီးဝဲဒၣ်န့ၣ်နီၤ, ဝဲမံမံအဖိခွါမ့ၢ်အိၣ်န့ၣ်နီၤ တၢ်တမၤသးနီတမံၤဘၣ်နီၤ, အဖိခွါမ့ၢ်တအိၣ်ဘၣ်ဒုးနီၤ တၢ်မၤသးကိးစၢၤကိးကတၢၢ်လီၤနီၤ, ပှၤဒ်သိးလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဒူဖိတဝီဖိန့ၣ်ဒုး ပှၤနီၤ တထံၣ်ညါဒုး ဟဲတဲဝဲဒ်သိးလၢအဖိခွါလံနီၤ, တမ့ၢ်ဘၣ်အံၤ တဲဝဲခွါဧၢ, တၢ်ဒုးနပၢ်တၢ်ဒုးမ့ၢ်အကဲပှၤကူပှၤကညီဒံးဧါ တဲဝဲ မ့ၢ်အသံလံဟီဧါ တဲဝဲ တၢ်ဒုး နတအိၣ်ဘၣ်လီၢ်ခံန့ၣ်ဒုး ပှၤနီၤ ဆွံၣ်ဒုးအူယူၤကိးမုၢ်နၤလီၤ တဲဝဲ, ဘၣ်ဃးလၢပှၤတၢ်ဖိတၢ်လံၤဒီး လီၤမၢ်အါထီၣ်မၢ်အါထီၣ်လီၤ အအံၤဒုး ပှၤတထံၣ်ညါဒုး ပှၤမၤသ့မၤတဘၣ်ဘၣ်တဲဝဲ, အအံၤဒီးမ့တမံၤမ့တမံၤဒီး ယကလဲၤတဲလိာ်သးဒီးတဝီသးပှၢ်မး, ပမ့ၢ်ဘၣ်မၤက့ၤဒီးပကမၤကွံာ် တဲဝဲ တဘၣ်တၢ်နီတမံၤဘၣ်တဲဝဲ, တထံၣ်ညါဒီး ဝဲဃိးထီၣ်ဒီးဝဲလဲၤဝဲလၢတဝီသးပှၢ်အအိၣ်န့ၣ်နီၤ, ဝဲလဲၤဝဲဒၣ်လၢတဝီသးပှၢ်အအိၣ်န့ၣ်ဒုး လဲၤတဲဝဲဖါတံၢ်ဧၢ, အအံၤဒုးတၢ်ဒီးဘၣ်မၤဒီးကၢ်လဲၣ်နီၤ တဲဝဲ, ဒူဖိတဝီဖိဒုးလဲၤတဲယၤဒီးအဂၤအါမးလံ တဲဝဲ အအံၤဒီးဘၣ်ဃးလၢအထူၣ်အဆီလီၤမၢ်ဒီး ပှၤတၢ်ဒုးယဲဒၣ်ဒုးယမၤတသ့ဘၣ်နီၤ တၢ် ဒီး မ့မ့ၢ်လၢယၤသ့ၣ်ဒုး ယမၤတသ့ယဘၣ် ဖိဒိၣ်တဲဝဲ တၢ်သ့ၣ်တဖၣ်ဒုး မ့တမံၤမ့တမံၤဒီးနီၤ ပကဘၣ်ဃုကးပၠးလၢတရူးလၢသရၣ်ဒီး တဲဝဲနတၢ် ပမ့ၢ်တမၤကၢ်ဘၣ်ဒီး ခဲကီးဒုးဒူပူၤတဝီပူၤဒုးနီၤ ကနးထီၣ်ကနးထီၣ်ဒိၣ်ထီၣ်ဒီးပှၤ တဲဝဲတပ့ၢ်လၢၤဘၣ် တဲဝဲဖိဒိၣ်ဧၢ, အၢဒီးတဲဝဲ မ့မ့ၢ်ယၤဒုး ဒီးနဲဒၣ်ဒီး နသ့ၣ်ညါတရူးသရၣ်န့ၣ် မ့ၢ်အိၣ်တဂၤယၤတဲဝဲဖါတံၢ်, ဒီးဘၣ်ဃးလၢတရူးသရၣ်ဒုး သ့ၣ်ညါမ့ၢ်အိၣ်တဂၤမၢတဲဝဲ, လၢအပူၤကွံာ်န့ၣ်ဒီး မၤန့ၢ်မၢနတဲပှၤလုၢ်ပှၤနဲဒုးအိၣ်မၢတဂၤမၢ, မ့ၢ်သရၣ်တဂၤန့ၣ်ဒုး ဒီး မ့တမံၤမ့တမံၤဒီး ယကလဲၤကးပၠးကွၢ်ဒံးတဲဝဲ, အၢဒီးတဲဝဲ, မ့တမံၤမ့တမံၤဒီး နလဲၤကးပၠးကွၢ်ဒံးနီၤ. ဖဲန့ၣ်ဆၢကတီၢ်ဒီး ပှၢ်နီၤ အဝဲဃိးထီၣ်န့ၣ် အဝဲလဲၤဝဲန့ၣ်နီၤ ဒ်သိးတဝီသးပှၢ်န့ၣ်နီၤ, အဝဲလဲၤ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  လဲၤဝဲတုၤလၢနတဲဖါတံၢ်တဂၤအိၣ်န့ၣ်နီၤ လဲၤကိးဝဲ, အၢ ဖါတံၢ် အၢ ဖါတံၢ်, တၢ်ကိးဆၢ ဟၢ တဘၣ်လီၤဖိဒိၣ်တဲဝဲ, အ့ ဒီးတဲဝဲဖိဒိၣ်တဝီသးပှၢ်, ဒီးလၢခံလၢညါဒီးတထံၣ်နဟဲလၢယအိၣ်နီတဘျီဒီး တၢ်တဘျီညါဒီး နဟဲလၢယအိၣ်ဒီး နတၢ်လိၣ်တၢ်ထါအိၣ်ညီတမံၤမံၤဧါသၢတဲဝဲ, တဲဝဲတၢ်လိၣ်တၢ်ထါဒုးအိၣ်နၤ တဲဝဲတၢ်လိၣ်တၢ်ထါဒုး မ့ၢ်တအိၣ်ဘၣ်ဒီးပှၤ ဟဲလၢနအိၣ်ဒုးတဲဝဲဟဲတမုာ်ဘၣ်တဲဝဲ, အခိၣ်ဃိမ့ၢ်န့ၣ် တဲဝဲတၢ်လိၣ်တၢ်ထါအိၣ်ခိၣ်ဃိန့ၣ်ဒီး ပဟဲလၢနအိၣ်တဲဝဲ, ပှၤဒီးနဟဲလၢယအိၣ်ဒုးနီၤ တၢ်လိၣ်အိၣ်ညီမနုၤလဲၣ်နၤတဲဝဲ, အ့ တမ့ၢ်ဘၣ်အံၤ ဘၣ်ဃးလၢနီၤဖါတံၢ်န့ၣ်သးပှၢ် အိၣ်တဂၤ လၢညါဒုးတၢ်အိၣ်တၢ်ယၢၤဂ့ၤမးဖါတံၢ်တဂၤန့ၣ်, ခါက့ၤန့ၣ်ဒုး နီၤ မ့ၢ်အသံလံအတသံဘၣ်ဒုးနီၤ ပတယာ်တဘၣ်ဘၣ်တဲဝဲ, အဖိခွါမ့ၢ်ဟဲက့ၤအိၣ်န့ၣ်ဒုး ပှၤနီၤ အဝဲတဟူးအဝဲတဝးဘၣ်, အဖိခွါမ့ၢ်တအိၣ်ဘၣ်ဒုး ဖဲဒူပူၤတဝီပူၤဒုး ပှၤနတဲထွံၣ်ဒုး အိၣ်ယူၤတပှၢ်လီၤ တဲဝဲဖါတံၢ်ဧၢ, ပှၤမ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖါတံၢ်ဒုးကတဲနၤလိၤလိၤလီၤ တဲဝဲဖိဒိၣ်, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖါတံၢ်ဒုးမၤဒုးမၤတသ့ဘၣ်နၤတဲဝဲ, တၢ်ဒုးနကဘၣ်ဃုပှၤကညီလၢမၤညီနုၢ်ဝဲသ့ၣ်တဖၣ်န့ၣ်လီၤ, တၢ်လၢဖါတံၢ်ဒုး ပှၤဖါတံၢ်မၤတသ့ဘၣ်တဲဝဲ ပှၤနီၤ ဖဲန့ၣ်ဆၢကတီၢ်ဒုးနီၤ ပှၤတဝီသးပှၢ်ဒုးမၤတဘၣ်ဘၣ်, အၢ တဲဝဲ, မ့မ့ၢ်န့ၣ်ဒီးတဲဝဲနမၤမ့ၢ်တဘၣ်ဘၣ်ဒီးတဘၣ်နီတမံၤဘၣ်နီၤ, ဒ်သိးလၢတဝီသးပှၢ်န့ၣ် အဝဲဟးက့ၤဝဲန့ၣ် အဝဲဟးက့ၤဟးက့ၤဝဲတတုၤဝဲလၢအဒၢးနီၤ, ဟးက့ၤတုၤလၢအဒၢးတထံၣ်ညါန့ၣ်နီၤ အဝဲကိးဖှိၣ်ဝဲဒၣ်ဒူဖိတဝီဖိလံနီၤ, ကိးဖှိၣ်ဝဲဒၣ်ဒူဖိတဝီဖိန့ၣ် တဲဝဲဒၣ်ဒူဖိတဝီဖိန့ၣ်, အအံၤတဲဝဲ မ့ၢ်ဘၣ်ဃးလၢမုၢ်မ့ၢ်ဟါလီၤန့ၣ်နီၤ သုတဘၣ်လိၣ်ဟးလၢၤဘၣ်တဲဝဲ, အဒုးနီၤ ပဃုတရူးသရၣ်ဒုးတဘၣ်ဒံးဘၣ်နီၤ, ဘၣ်ဃးလၢနတဲသရၣ်ဒုးမၤဝဲတသ့ဘၣ် မၤဝဲတန့ၢ်ဘၣ်တဲဝဲအံၤဒုး ပျဲဟးသုဒံၣ်သုဖိလၢၤတဂ့ၤနီၤ, မုၢ်မ့ၢ်ဟါလီၤန့ၣ်တဲဝဲ, အဒုးအိၣ်က့ၤလၢတၢ်ပလီၢ်တၢ်ပဒီအပူၤနီၤ, ပှၢ်ဖဲန့ၣ်ဆၢကတီၢ်န့ၣ် တဝီသးပှၢ်န့ၣ်နီၤ တဲလီၤတၢ်ဒုးဝံၤလံနီၤ, တဲလီၤတၢ်ဝံၤတထံၣ်ညါဒီးဒူဖိတဝီဖိန့ၣ်က့ၤဝဲလၢနတဲတဂၤလၢကစၢ်ဒၢးတဂၤလၢကစၢ်လီၢ်န့ၣ်နီၤ, ပှၢ်နီၤ ဒ်သိးလၢအဖိခွါဒုး တထံၣ်ညါဒုး အိၣ်ဝဲဒၣ်ဒီးအပၢ်ဖဲန့ၣ်ဒုး အဝဲပျံၤထီၣ်ညီတၢ်ယဲနီၤ, တၢ်ဒုးပှၤယပၢ်တၢ်ဒုး မ့ၢ်ကဲပှၤကူပှၤကညီဒီး ဆိကမိၣ်ဒုးနီၤ ဖိခွါဒုးတယာ်တၢ်ဘၣ်လံ သးပၢ်ဒုးနီၤ တၢ်ကဘၣ်သံလံနီၤ, တၢ်မ့ၢ်တသံဘၣ်ဒုးနီၤ မုၢ်ဆါခါဒုးကအိၣ်ညီဂၢၢ်တပၢၢ်ယၤဒုးတမ့ၢ်ဘၣ်နီၤ, ပှၤတထံၣ်ညါဒုး အဖိခွါအီၤန့ၣ် အိၣ်ဝဲဒၣ်လၢ အဒၢးဒုးနီၤ အိၣ်ဝဲဒၣ်တဘူၣ်လၢၤဘၣ်, တထံၣ်ညါန့ၣ်ဒီး အဝဲဟူးထီၣ်ဒီး အဝဲလဲၤက့ၤဝဲဒၣ်လၢနတဲလၢအတၢ်မၤလီၢ်လၢအတီၤလၢအဒဲန့ၣ်နီၤ, ပှၤတထံၣ်ညါန့ၣ်ဒုး အဖိခွါတအိၣ်လၢၤဘၣ်နီၤ တုၤဒီးလၢဖးဖီမုၢ်တကွၢ်မုၢ်ဒီး ဆွံၣ်ဒုး တၢ်အိၣ်ယူၤသီၣ်လီၤလံနီၤ, ပှၤတထံၣ်ညါဒုး ပှၤနီၤ ဒူဖိတဝီဖိန့ၣ်နီၤ ပျံၤတၢ်ဖုးတၢ်တပှၢ်လီၤ, တထံၣ်ညါန့ၣ် မၤတသ့မၤတဘၣ်ဘၣ်နီၤ, ပှၤနီၤ တထံၣ်ညါဒုး မ့ၢ်သးအီၣ်ဒၣ်န့ၣ် ဟးဃုအီၣ်ဝဲနတဲတၢ်ဖိတၢ်လံၤလၢပှၤဒၢးခီၣ်ထံးန့ၣ်နီၤ, တထံၣ်ညါဒုး ပှၤနီၤ ပှၤဒူဖိပှၤတဝီဖိန့ၣ် ကွၢ်ကၠိဝဲဒၣ်ဒုးထံၣ်ဝဲဒၣ်နီၤ, ထံၣ်ဝဲဒၣ်သ့ၣ်န့ၣ်နီၤ တၢ်အီၣ်ညီဆီန့ၣ် ဘူးဘူးန့ၣ်ဒီး လဲၤမၤဘူးဝဲတဘူၣ်ဘၣ်နီၤ, တထံၣ်ညါန့ၣ် ပှၤတၢ်ဒုး တၢ်တဘၣ်မၤဟီဒ်လဲၣ်နၤ နီၤတဲလိာ်သး, တၢ်တခါဒုးအိၣ်ယံာ်ထီၣ်ယံာ်ထီၣ်ဒုးကျိးလၢပျၢၤလီၤ တၢ်မၤတခိၣ်ဒုး, မ့ၢ်အိၣ်ယံာ်ထီၣ်ယံာ်ထီၣ်ဒုးနီၤ အီၣ်တၢ်ဖိတၢ်လံၤမ့ၢ်လၢာ်ဒုးခဲကီးဒုးနီၤ ကအီၣ်လၢဃုာ်ဒီးပှၤကူပှၤကညီဒံးနီၤ, ပှၤဒူဖိပှၤတဝီဖိန့ၣ်တဲလိာ်သးန့ၣ်နီၤ ပှၤဒ်သိးလၢနီၤ မုၢ်မ့ၢ်ဘူးကဝါန့ၣ် ဝဲက့ၤအိၣ်ဒီးဝဲဖဲအဒၢးတဖျၢၣ်န့ၣ် အိၣ်ဒီးဝဲဃိကဒိနၤနီၤ, ပှၤတၢ်ဒုး ပှၤတဝီဖိဒုး လဲၤတဲဒီးဝဲတဝီသးပှၢ်န့ၣ် ပှၤတဝီသးပှၢ်ဧၢ တဲဝဲ, တၢ်တခါဒုး နကဘၣ်မၤဝံၤလၢအဆိလၢအချ့လၢ်ဒုး တဲဝဲ, နမ့ၢ်တမၤလၢအဆိလၢအချ့ဘၣ်ဒုး ခဲကီးဒုး ပှၤနတၢ်ဒုးမ့ၢ်ယံာ်ထီၣ်ယံာ်ထီၣ်ဒုး ကအီၣ်လၢဃုာ်ဒီးပှၤကူပှၤကညီဒံး တဲဝဲနတၢ်ဒုး အပှၤအံၤနီၤ တဝီသးပှၢ်န့ၣ် ပှၤဟဲတဲအီၤဒုးနီၤ ကစၢ်ဒုးနီၤ မၤတၢ်တသ့မၤတၢ်တဘၣ်ဘၣ်နီၤ တၢ်ကဲလၢဟံၣ်ခိၣ်ဃီခိၣ်ယါန့ၣ်ဒုး အၢဒီးတဲဝဲ မ့မ့ၢ်ကန့ၣ်ဒုး သးကဟးဃုာ်ဒီးဝဲပှၤညီလၢ သ့တၢ်အူတၢ်ပီန့ၣ်နီတဂၤဒီး တဲဝဲ တထံၣ်ညါဝဲန့ၣ် ဝဲတဲလိာ်သးဒီးဒူဖိတဝီဖိယါန့ၣ်နီၤ. ဘၣ်တနံၤန့ၣ် ဝဲကိးထီၣ်လိာ်သးဒီးဒူဖိတဝီဖိန့ၣ် အိၣ်ညီတဲခံဂၤသၢဂၤယ့နီၤ. ကိးထီၣ်လိာ်သးဒီးဒူဖိတဝီဖိဖဲန့ၣ်န့ၣ် ခံဂၤသၢဂၤဒီး အဝဲဟးဃုဝဲဒ်သိးလၢ တတရူးသရၣ်န့ၣ်နီၤ. ဟးဃုဝဲတရူးသရၣ်န့ၣ် အဝဲလဲၤလဲၤလဲၤညီလၢ တဲပှၤတဝီအိၣ်ဒီးဖဲန့ၣ်တဖျၢၣ်ယ့နီၤ. ပှၤတဝီအိၣ်ဒီးဖဲန့ၣ်တဖျၢၣ်ဒီး ပှၤလဲၤကးဝဲတမ့ၢ်ဘၣ်အံၤ တဲဝဲခွါသ့ၣ်ဧၢ, ဒီးဖဲန့ၣ်တဝီတဖျၢၣ်ပူၤဒီး ဘၣ်ဃးလၢတရူးသရၣ်န့ၣ်နီၤ တအိၣ်နီတဂၤယါနၤ တဲဝဲ. တဲဝဲဖဲသးတဝီပူၤဒုးနီၤ မ့ၢ်ဘၣ်ဃးလၢတရူးသရၣ်ဒုးတအိၣ်ဘၣ်ဒီး တဲဝဲ. ဒ်သိးလၢတဲဝဲ ဒ်သိးပှၤကဲမိၤဆိန့ၣ်ဒုးအိၣ်မး တဲဝဲ. ဒီးမိၤဆိန့ၣ်ဒုး မ့ၢ်အမၤဒ်သိးတၢ်ဝံတၢ်နါသ့ၣ်န့ၣ် မ့ၢ်ကန့ၢ်ယၤ တဲဝဲ. ဒီးသ့ၣ်ညါမးန့ၣ်ဒီး မိၤဆိတဂၤဒုးအိၣ်ဖဲဒုးနီၤ အါတက့ၢ်လၢပှၤပာ်ဒိၣ်အံၤလီၤမး တဲဝဲမိၤဆိတဂၤ. ပှၤတထံၣ်ညါဒုး ဒီးတဲဝဲမ့မ့ၢ်ယၤန့ၣ် နလဲၤဟ့ၣ်န့ၢ်ပၠးယၤဒီးအလီၢ်တယဲၢ်နၤ တဲဝဲ. အၢဒီးနီၤ တထံၣ်ညါန့ၣ် ပှၤလဲၤဟ့ၣ်န့ၢ်ပၠးဝဲအီၤန့ၣ်နီၤ အံၤတဲဝဲအဒၢးတၢ်တဖျၢၣ်လီၤ. ပှၤတထံၣ်ညါပှၤလဲၤကွၢ်တဲမိၤဆိန့ၣ်တအိၣ်ဒီး တၢ်ကဲမိၤဆိဒီး ကဟးဃု ကဟးဃးအီၣ်လၢပှၢ်ပူၤဆူညါဒီးနီၤ. ပှၤလဲၤကွၢ်ဒီးနီၤ ပှၤတထံၣ်မိၤဆိဘၣ် တထံၣ်ညါန့ၣ်. အံၤဟ့ၣ်ဒီးတၢ်ဒုး တထံၣ်ဒုးဘၣ်မၤဒီးကလဲၣ်နၤခွါ တဲဝဲ. အါ တဲဝဲ မံတ့ၢ်ဖဲတနၤ ဒီးခဲမဟါဒီးကဟးက့ၤဝဲထံၣ်ယၤဒီးနီၤ. တထံၣ်ညါန့ၣ် ပှၤအိၣ်ခိးအိၣ်ခိးလၢ တဲမုၢ်ဘၣ်နီၤ. မုၢ်ဘၣ်ဒီးနီၤ အီၣ်မ့ၤအီထံတဝံၤလံနီၤ. တထံၣ်ညါန့ၣ်ဒုး ဝဲလဲၤဃီၤဝဲလၢမိၤဆိန့ၣ်နီၤ. လဲၤဃီၤဒၣ်လၢမိၤဆိဒီးဒုး ဘၣ်ဒီးလၢတဲမိၤဆိန့ၣ် ဟးက့ၤတုၤပိၢ်ဒီးနီၤ. ပှၤတဲဝဲ ခွါမိၤဆိ ဟဲလၢနအိၣ်လၢမုၢ်ဆါလံဒီး တဲဝဲတထံၣ်နၤဒီး အါ တၢ်ယလဲၤဟးလၢပှၢ်ပူၤဟဲ တဲဝဲ. အ့ဒီးတဲဝဲ နဟဲကိးလၢပှၤတမံၤရၤ အတၢ်အိၣ်လိၤဖိလီၤ တဲဝဲ. အ့ တၢ်အိၣ်တဝီလၢအဂၤတဖျၢၣ်န့ၣ် လၢတဝီန့ၣ်ဒီး တၢ်ကီတၢ်ခဲကဲထီၣ်န့ၣ်ဒီး ဟးဃုဝဲတရူးသရၣ်န့ၣ် ဃုဝဲတဘၣ်ဘၣ်အံၤ. ဒီးမတၤဒုးတၢ်ကီတၢ်ခဲလဲၣ်နၤ တဲဝဲ. တမ့ၢ်ဘၣ် အအံၤဒုး ဘၣ်ဃးလၢဒ်သိးတၢ်ဝံတၢ်နါန့ၣ်မး အိၣ်ထီၣ်လၢအဒူပူၤတဝီပူၤန့ၣ် ဒ်သိးပှၤသံလံကဲထီၣ်က့ၤလၢဖိလိာ်တဒူၣ်န့ၣ်ဒၣ်. ခါကန့ၣ်ဒုး ပှၤနီၤ ကစၢ်ဒီးနီၤ အဲၣ်ဒိးမၤစ့မၤလ့က့ၤဝဲဒၣ်နီၤ. ဒ်သိးမ့ၢ်တမၤစ့မ့ၢ်တမၤလ့ဘၣ်ဒီး ဘၣ်ဃးလၢတၢ်ဖိတၢ်လံၤဒုး အိၣ်ဖဲနတဲဒူပူၤတဝီပူၤဒုးနီၤ ပှၤဝဲဒုး နီၤ ဝဲအီၣ်ဝဲဒၣ်ဒုး မ့ၢ်လၢာ်ထီၣ်ဒုး ခဲကိာ်ဒုးကအီၣ်လၢဃုာ်ဒီးပှၤကညီလီၤ တဲဝဲ. ပှၤတထံၣ်ညါဒုး တဲဝဲ တၢ်သ့ၣ်တဖၣ်န့ၣ်ဒုး မ့ၢ်ယမၤကန့ၢ်ယၤတန့ၢ်ယၤဒုး ပှၤယတဲလီၤတံၢ်နၤတသ့ဘၣ် တဲဝဲခွါတဲဝဲ. ဒီးမ့ၢ်တမံၤမ့ၢ်တမံၤဒုး တဲဝဲဘၣ်မၤပၠးယၤနီၤ. ဒီးခဲမုၢ်ဆ့ၣ်ဒီးမ့ၢ်ဘၣ်လဲၤဒီးလဲၤယၤနီၤ. ပှၤနီၤ ဒ်သိးလၢနတဲတဝီပူၤန့ၣ်ဒုး ဒ်သိးလၢအပူၤကွံာ်န့ၣ်နီၤ တထံၣ်ညါန့ၣ် ဒ်သိး ဖုသးပှၢ်န့ၣ် အၢထီၣ်သီထီၣ်ရုၢ်ရုၢ်လီၤ. တထံၣ်ညါန့ၣ် အီၣ်ဘၣ် ဒ်သိးတၢ်သွံၣ်တၢ်သွ့အါတလၢဝဲနီၤ ဝံထီၣ်နါထီၣ်ဝဲဒိၣ်ဒိၣ်လီၤ. ပှၤဒူဖိတဝီဖိဒုး ပျံၤတၢ်ဒုးဒိၣ်နီၢ်မ့ၢ်အလီၢ်န့ၣ်နီၤ. အ့ ဒီးတဲဝဲတဝီသးပှၢ်တဂၤဒီး လဲၤဃုယဲၢ်ဒီးတရူးသရၣ်ဖဲလဲၣ်နီၤ. လဲၤဒ်ဒီးလီၤမၢ်တထံၣ်ပၢၢ်ထီၣ်လီၤ. ပှၤနီၤ ဒူဖိတဝီဖိဒီးခံက့ၤဒီးမၤခံက့ၤထီၣ်လဲၣ်နီၤ. မၤတသ့မၤတဘၣ်ဘၣ်နီၤ. ဒ်သိးလၢမုၢ်ဆ့ၣ်ဒီးန့ၣ် တဝီသးပှၢ်န့ၣ်နီၤ ဟးက့ၤကိးဝဲဒၣ်ဒီးနတဲ ဒီးမိၤဆိတဂၤန့ၣ်နီၤ ဟးက့ၤဝဲဒၣ်န့ၣ်နီၤ. ဟးက့ၤ ဟးက့ၤ ဟးက့ၤဒီးတုၤဝဲလၢအဒၢးန့ၣ်နီၤ. ဟးက့ၤတုၤဝဲလၢအဒၢးဝဲန့ၣ် ပှၤနီၤ ကိးဖှိၣ်ဒီးဝဲဒူဖိတဝီဖိန့ၣ် ကဲ ဒူဖိတဝီဖိ ခါကန့ၣ်ဒုးနီၤ ဘၣ်ဃးလၢနတဲတရူးသရၣ်န့ၣ်နီၤ ပဃုတဘၣ်ဘၣ်တဲဝဲ. အအံၤဒုးတဲဝဲ ပန့ၢ်လၢပခွါမိၤဆိတဂၤဒုး ပခွါမိၤဆိတဂၤဒုး မံၤအိၣ်တဖျၢၣ်အံၤလီၤနီၤ. မ့ၢ်ဘၣ်ဃးလၢတၢ်ဝံတၢ်နါမ့ၢ်ဂ့ၤဒုး ကစၢ်တဲဝဲဒုး နၤအီၣ်လိာ်သးဒီး ဘူးထီၣ်မးတစဲးဖိတစဲးဖိယဲဒီးတဲဝဲ. တဲဝဲတလိၣ်ဘၣ် တၢ်မၤဝဲမ့ၢ်န့ၢ်တထံၣ်န့ၣ်ကဲလီၤ တဘၣ်တၢ်နီတမံၤဘၣ်နီၤ. ပှၤတဝီဖိန့ၣ်တဲဝဲဒၣ်န့ၣ် ကဲဒုးတဲဝဲ ပကဘၣ်အိၣ်ခိးကွၢ်ခဲမနၤတဲဝဲ. ခဲမနၤဒုး တၢ်မ့ၢ်ဟးထီၣ်ဒုးနီၤ ပကဘၣ်အိၣ်ခိးလီၤခိၣ်လီၤနီၤ. ပှၤတထံၣ်ညါန့ၣ် အိၣ်ဝဲယါန့ၣ်နီၤ အိၣ်အိၣ်အိၣ်တုၤလၢ နတဲမုၢ်ဘၣ်လီၤလံနီၤ. အိၣ်ဝဲဒၣ်တုၤလၢမုၢ်ဘၣ်လီၤတထံၣ်ညါဒုး ပှၤမိၤဆိဒုးနီၤ ကတဲာ်ကတီၤထီၣ်ပာ်ဒီးကျိဝဲတကးနၤလီၤနီၤ. ဒီးကျိချံလၢတၢ်အူတၢ်ပီဒီးလၢပှဲၤလီၤနီၤ. အိၣ်အိၣ်ဝဲဒၣ်ဖဲန့ၣ်မုၢ်ဟါနီၤ. မုၢ်ဟါတထံၣ်ညါဒုး လၢနတဲဒီးဖးဖီမုၢ်ဧါ တကွၢ်မုၢ်ဧါန့ၣ်နီၤ ပှၤမိၤဆိဒုးနီၤ လဲၤအိၣ်ခိးလီၤပာ်ခိၣ်ဃဲနီၤ ကိးထီၣ်ဒီးဒူဖိတဝီဖိန့ၣ် အိၣ်ညီခံဂၤသၢဂၤယဲနီၤ. ပှၤတထံၣ်ညါဒုး ဒ်သိးလၢနတဲ ဖုသးပှၢ်လၢကဲထီၣ်ဖိလိာ်တၢ်ဒုးဟဲလံနီၤ. ဟဲဒ်အညါန့ၣ်ဒီးသွံဒီးသွ့နီၤ ဟဲအဲၣ်ထုးဘၣ်ဒီး ပှၤဒီးဆီအီၤတဘ့ၣ်န့ၣ်နီၤ ပှၤလီၤသွံလီၤကၠီၤယါကၠီၤကၠီၤ ဝ့ၢ်နီၤ မိၤဆိကွၢ်ဃီဒၣ် ပှၤဟဲလံမုၢ်နီၤ. တထံၣ်ညါဒုး မိၤဆိန့ၣ်ထုးထီၣ်ဝဲကျိလၢဘၣ်ဘၣ်ဒီးဂီၤလီၤဝဲလိၤလိၤအံၤလီၤနီၤ. ဂီၤလီၤဝဲလိၤလိၤဒီး ခးဝဲဒၣ်တၢ်သီၣ်ဝဲတၢ် ပှၢ်နီၤ, ခးထံဒီးသီၣ်တၢ်, တၢ်ဒုးကျိးပျုၢ်လၢပျၢၤလီၤ, တၢ်အံၤဒုးအကၠိကမီၤဆူၣ်လံအသးနီၤ, တၢ်ဝံတၢ်နါတဒုဒုနီၤ, ပှၤတထံၣ်ညါဒုးမိၤဆိဒုးနီၤ မၤတဘၣ်လၢၤဘၣ်နီၤ, မိၤဆိမၤတဘၣ်လၢၤဘၣ်ဒီး ပှၤကစံၣ်ဒီးစံၣ်တသ့နီၤ, လၢကစံၣ်ဃီဒီးခီၣ်ဘၣ်တိၢ်ဒီးရ့ကွဲးဒၣ်ပူနီၤ, ရ့ကွဲးဒၣ်ပူတထံၣ်ညါတဒုနီၤ, ဒ်သိးလၢနတဲ ဖုဖလိာ်န့ၣ်နီၤ, ဖုသးပှၢ်တၢ်ဝံတၢ်နါန့ၣ် ပဟဲတဖိးဖီၣ်ဝဲန့ၣ်, ဘီးဝဲဒၣ်ကီၢ်န့ၣ်ကျီနီၤ, ကၠိဒၣ်သူၣ်နၤ ကြၢး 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 ကြၢး, ဝ့ၢ်နီၤ, မ့မ့ၢ်လၢနတဲဒူဖိတဝီဖိခံဂၤသၢဂၤန့ၣ် ဃိးဒီးနစံၣ်ဝဲဒၣ်န့ၣ်နီၤ, ကဲကံကဲကံယီၤကၢ်ပျံၤတၢ်ဒုးသ့ၣ်ညါလၢၤဘၣ် တထံၣ်ညါ, ကဲကံတုၤလၢတဝီသးပှၢ်န့ၣ် တဝီသးပှၢ်, လၢန့ၣ်ဒုးတဲဝဲ မိၤဆိဘျးလံဘျးလံဘျးလံတဲဝဲ, လၢန့ၣ်ဒုး တၢ်နါအီၣ်လၢာ်လံနီၤ, က့ၤတဲတၢ်ဒုးနီၤ တဲဝဲထီၣ်ထီၣ်ထီၣ်လၢၤဘၣ်နီၤ, ထံၣ်ညါဒုးပှၢ်နီၤ တဝီသးပှၢ်ဆိကမိၣ်ဝဲတၢ်မၤတခိၣ်ဒီးကမၣ်လံဧါဒီး တဲဝဲ, လဲၤကိးမိၤဆိတဂၤဒုးနီၤ, ပှၢ်ဒီးမိၤဆိဒီးသံပၠးဝဲဒုး, ပအီၣ်ပၠးဒီးသွံၣ်သွံဒ်လၢာ်လံနီၤ, ပှၢ်တၢ်ဒုး မၤသ့မၤတဘၣ်ဘၣ်နီၤ, လၢမုၢ်ဆ့ၣ်လီၤဝါမးတဲဝဲ, ပမ့ၢ်ဘၣ်လဲၤကွၢ်က့ၤဒီး ပကလဲၤကွၢ်က့ၤနီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, တထံၣ်ညါန့ၣ်နီၤ, ပှၢ်တဝီသးပှၢ်န့ၣ်ဒုး ကိးထီၣ်လိာ်သးဒီးအပျဲၢ်ဖိနီၤ, ခံဂၤသၢဂၤဒီး ဖဲမနၤဒီးပှၤလဲၤပၠးမိၤဆိခံန့ၣ် အိၣ်ညီခံဂၤသၢဂၤယဲနီၤ, ထံၣ်ညါန့ၣ် အဝဲလဲၤလဲၤလဲၤတုၤန့ၣ်နီၤ, ထံၣ်က့ၤဒၣ်လၢနတဲမိၤဆိအကၠိလီၤနီၤ, ပှၢ်မ့မ့ၢ်လၢအသွံၣ်နီၤ, တၢ်နါတဒုနီၤ ကၠိဝဲတၢ်လၢာ်လံနီၤ, ပှၤတၢ်ဒုးမၤတဘၣ်ဘၣ်တဲဝဲ, အအံၤဒုးပကဘၣ်မၤဂ့ၤမၤဝါက့ၤလီၤနီၤ, တၢ်လၢမိၤဆိတဂၤနီၤ, တထံၣ်ညါပှၤကၠီၤထီၣ်က့ၤဝဲမိၤဆိတဂၤဒီး ပှၤဟးက့ၤကၠီၤက့ၤဝဲဒၣ်လၢတဝီသးပှၢ်ဟံၣ်န့ၣ်နီၤ, ပှၤဟးက့ၤကၠီၤက့ၤဝဲဒၣ်လၢတဝီသးပှၢ်ဟံၣ်န့ၣ်ဒီး ပှၤမၤဂ့ၤမၤဝါက့ၤဝဲလၢကနၤနီၤ, တထံၣ်ညါန့ၣ်နီၤ ပှၤမၤဂ့ၤမၤဝါတဝံၤလံနီၤ, တၢ်ဒုးပှၢ်နီၤ, ဒ်သိးလၢနီၤ အဖိခွါန့ၣ်နီၤ ဟးက့ၤဝဲဒၣ်လၢအဒၢးလၢအလီၢ်ဒုးတဘူၣ်လၢၤဘၣ်နၤ, အ့ဟ့ဒီး တၢ်တခါဒုးဘၣ်ဖံးဘၣ်မၤဘၣ်က့ၤကၢ်လဲၣ်နၤ, တၢ်ဒုး မၤဘၣ်သ့မၤဘၣ်ဘၣ်လဲၣ်လဲၣ်နၤ, ပှၢ်နီၤ တထံၣ်ညါဒုး ဝဲတဲဝဲဒူဖိတဝီဖိန့ၣ် ကဲ လဲၤကွၢ်က့ၤဝဲဖိခွါထံၣ်ယဲနၤ, ပကမၢဝဲဟးဃုက့ၤဝဲတရူးတရၣ်လၢသ့တၢ်အူတၢ်ပီလၢမူးမူးနီၢ်နီၢ်လၢကနၤနီတဂၤနၤတဲဝဲ, ပှၢ်နီၤ တထံၣ်ညါဒုး ဒူဖိတဝီဖိန့ၣ် ဟူးနီၣ်န့ၣ်လဲၤဝဲန့ၣ်နီၤ, ဝဲလဲၤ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 ဝဲတုၤလၢအဖိခွါအိၣ်န့ၣ် လဲၤဝဲတုၤလၢအဖိခွါန့ၣ် လဲၤကိးဝဲ ဝ့ၢ်ခွါ, ဝ့ၢ်ခွါ, ဟၢ တၢ်ကိးဆၢလီၤ, ပှၢ်ခွါဧၢ, အအံၤဒုးခါကန့ၣ်ဒုးတဝီသးပှၢ်ဒုးနီၤ မၢလီၤနၤဒုးမၢနက့ၤလၢကိၢ်ကိၢ်ဂီၤဂီၤလီၤ တဲဝဲ, ပှၢ်တၢ်အံၤဒုး သ့ၣ်ညါလၢၤဘၣ် လၢဒူပူၤတဝီပူၤဒုးနီၤ တၢ်ကဲထီၣ်သးကိးမုၢ်နံၤ ဒီးခါကန့ၣ်ဒီး လဲၤဃုဒီးလၢမိၤဆိတဂၤဒီးခါကန့ၣ်ဒုး ပှၤနပၢ်ဒုးနီၤ အီၣ်လၢာ်လံနီၤ, ကၠူဝဲဒၣ်သုဒုးပှ့ၤနီၤ ဖိခွါကနၣ်ဝဲဒီးတၢ်ဒုးသံလံဧါသၢနီၤ တဝီသးပှၢ်ကိးဒီး မၤတဘၣ်ဘၣ် အဝဲဟူးဒီးဝဲဟးက့ၤဝဲန့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲလၢအဒၢးန့ၣ်, ဟးက့ၤတုၤဝဲလၢတဝီသးပှၢ်အိၣ်န့ၣ်နီၤ, ဟးက့ၤတုၤဝဲလၢတဝီသးပှၢ်န့ၣ်ဒီး ဒီးဘၣ်လီၤ တဲဝဲဖါတံၢ်တဝီသးပှၢ်, ပှၤဖိဒိၣ် တဲဝဲ နပၢ်တၢ်ဖံးတၢ်မၤတခါဒီး တဲဝဲ ပကဘၣ်မၤဆိဝဲဒီး နတၢ်ဒီး နလဲၤလၢနကျိာ်ဒ်သိးလၢနတၢ်လီၢ်တၢ်ကျဲတသ့လၢၤဘၣ် တဲဝဲ, နက့ၤအိၣ်လၢ နဒၢးမ့ၢ်တဘူၣ်လၢၤဘၣ်သ့ၣ်ဒီး တဲဝဲ နအိၣ်က့ၤဒီးဖါတံၢ်ဖဲ တဲဝဲ, ခီတုၤလၢမၤမ့ၢ်ဝံၤ မၤမ့ၢ်စ့မၤမ့ၢ်လ့မးဒီး နမ့ၢ်ဘၣ်က့ၤအိၣ်ဒါက့ၤဒီး က့ၤအိၣ်ဒါက့ၤ အအံၤဒုးတဲဝဲ နၤဒီးယၤဒီး ပကဘၣ်ဟးဃုတရူးတရၣ်လၢမူနီတဂၤလီၤ. ပှၤဒုးအကၠိကမီၤဒုးဆူၣ်ထီၣ်လံ တဲဝဲ, ပမ့ၢ်တမၤဆိဘၣ်ဒုးခဲကီးဒုးနီၤ ဒ်သိးလၢပဒူပူၤပဝီပူၤဒုးနီၤ ကကဲထီၣ်က့ၤလၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ် တဲဝဲ. အၢဒီးတဲဝဲဖါတံၢ် မ့ၢ်ဘၣ်ဟးဃုဒီး ပကဟးဃုဂ့ၤနၤယါနီၤ. တထံၣ်ညါန့ၣ်ဒီး ပှၤနီၤ လၢနတဲမုၢ်ဆ့ၣ်ထီၣ်ဒီး အီၣ်မ့ၤအီထံဒုးဝံၤလံနီၤ ဘိထီၣ်ဝဲဒၣ်ဒီးတၢ်ဘိန့ၣ်တဂၤတဘိ, တထံၣ်ညါဒီးကဟးဃုမူနီၣ်က့ၤန့ၣ် တရူးတရၣ်လၢကနၤလီၤနီၤ. ဒီဖိဒိၣ်ဖါတံၢ်ခံဂၤန့ၣ် ဟးဝဲန့ၣ်နီၤ, ဟးဟးဟးလဲၤကးဒၣ်ပှၤတဝီဖဲန့ၣ်တဖျၢၣ်ဒီး ပှၤနီၤ ကးဝဲဒၣ်ဒုးနီၤ တရူးတရၣ်တအိၣ်ဘၣ်, တရူးတရၣ်တအိၣ်ဘၣ်ဒီး အဝဲစဲးလဲၤဒီးလၢညါလီၤနီၤ. အဝဲလဲၤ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  ပှၤနီၤ, ပမ့ၢ်တဲလီၤလၢဖုဒီးလဲၤတိၢ်ဒီးလၢပှၤတဝီဒီးဖဲန့ၣ်တဖျၢၣ်အံၤနီၤ, ပှၤတဝီဖဲန့ၣ်တဖျၢၣ်ဒီး ကးဒီးဝဲတမ့ၢ်ဘၣ်အံၤ တဲဝဲဖံဖုမုၢ်အသ့ၣ်ဖါတံၢ်သ့ၣ်ဧၢနီၤ, ဖဲဒူပူၤတဝီပူၤဒုးနီၤ တရၣ်လၢနီၤ သ့တၢ်အူတၢ်ပီန့ၣ် တအိၣ်နီတဂၤယါနၤတဲ ပှၤတဲအီၤဒုးအိၣ်မတဂၤမၢတဲဝဲ, တၢ်အိၣ်လီၤဖဲလဲၣ်ပာ်လဲၣ်နၤ တဲဝဲ ခါကန့ၣ်ဒုးနီၤ ပလိၣ်ဘၣ်သရၣ်လၢသ့တၢ်အူတၢ်ပီဒုးနီၤ လၢကနၤတဂၤ တဲဝဲ, ဒီးလၢ ဒ်သိးလၢပဒူပူၤပဝီပူၤအီၤန့ၣ် ခါကန့ၣ်ဒီး ပဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီဒီးတၢ်ခဲတဲဝဲ, ဒီးတဲဝဲ, မ့မ့ၢ်ကန့ၣ်ဒုး ကဲဝဲဒၣ်ပကလဲၤဟ့ၣ်န့ၢ်နၤ, တထံၣ်ညါန့ၣ်ဒီး ပှၤဟူးထီၣ်ဒီးပှၤလဲၤ လဲၤဟ့ၣ်န့ၢ်ဝဲအီၤန့ၣ်, အံၤတဲဝဲဘၣ်ဃးလၢ သရၣ်ဒၢးဒုးတၢ်တဖျၢၣ်လီၤတဲဝဲ, တထံၣ်ညါန့ၣ် ဝဲလဲၤကိးဝဲ, ဝ့ၢ်ဖု, ဝ့ၢ်ဖု, တၢ်ကိးဆၢအီၤ, ဘၣ်ဒီးယတၢ်မနုၤလဲၣ် နတၢ်လံၤ, အပှၤတဲဝဲ အအံၤဒုးမၤတဘၣ်ဘၣ်နီၤ, တမ့ၢ်ဘၣ် တဲဝဲ, အံၤဒီးဖိဒိၣ်ခံဂၤဒီး ဟဲလၢနအိၣ်ဒီးတဲဝဲ, အတၢ်လိၣ်တၢ်ထးအိၣ်တမံၤမးတဲဝဲ, ဒီးတၢ်လိၣ်တၢ်ထးအိၣ်ညီမနုၤလဲၣ်နၤတဲဝဲ, တမ့ၢ်ဘၣ် လၢအဒူပူၤအဝီပူၤန့ၣ် တၢ်ကီတၢ်ခဲဒုးကဲထီၣ်သးနီၤ, ဘၣ်ဃးလၢတၢ်ဝံတၢ်နါပှၤသံဆူၣ်သံကၠီၤန့ၣ်နီၤ ကဲထီၣ်လၢဖလိန့ၣ်တဲဝဲ, အအံၤဒီးခါကန့ၣ်ဒီး မၢနလဲၤမၤစၢၤကဒါက့ၤအီၤတဲဝဲ ပှၤနီၤ တထံၣ်ညါဒီး ဒ်သိးလၢနတဲဖုသးပှၢ်တၢ်ဒီးကနၣ်ဝဲ, ဒီးတဲဝဲ မ့ၢ်ဘၣ်လဲၤတလဲၤယၤနီၤ, အအံၤဒီးဖုမၤန့ၢ်ယၤတန့ၢ်ယၤဒီး ဖုတဲလီၤတံၢ်သုတသ့ဘၣ်အီၤတဲဝဲ, ဖုမၤမ့ၢ်န့ၢ်တန့ၢ်နီၤ မ့ၢ်တန့ၢ်ဘၣ်ဒီးမၤတဘၣ်ဘၣ်နီၤ, ဒီးတဲဝဲတဘၣ်တၢ်နီတမံၤဘၣ် တၢ်မ့ၢ်တၢ်ဒုးနကဘၣ်ဂုာ်ကျဲးစၢးလၢအဂ့ၤကတၢၢ်လီၤနီၤ တဲဝဲဖု, ဖုမ့ၢ်မၤအီၤဒီး ဖုမၤလၢကနၤလီၤ တဲဝဲတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဝဲန့ၣ်နီၤ, အီၣ်မ့ၤအီထံဒုးဝံၤလံနီၤ, အီၣ်မ့ၤအီထံဝံၤတထံၣ်ညါန့ၣ်ဒုး ဝဲကိးထီၣ်လိာ်သးနတဲဒီးသရၣ်န့ၣ် ဟးက့ၤဝဲန့ၣ်နီၤ, ဟးက့ၤ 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 ဟးက့ၤတုၤဝဲဒၣ်လၢနတဲသဝီသးပှၢ်ဒီးအလီၢ်န့ၣ်နီၤ, ပှၤတထံၣ်ညါန့ၣ် ပှၤနၢ်ဟူလၢသဝီသးပှၢ်ဟးက့ၤတထံၣ်ဃီဒီး ဒူဖိတဝီဖိဒီးဟဲဃီၤလၢအအိၣ်လံနၤ, ဖဲလဲၣ်နၤတဲဝဲ, တမ့ၢ်ဘၣ်ဖါတံၢ်သဝီသးပှၢ်ဒီး နလဲၤဃုတၢ်ဒုးတဘၣ်ယၤ, တဲဝဲသးလဲၤဃုဒုးဘၣ်မးတဲဝဲ ပှၤဒီးတဲဝဲသုအိၣ်လၢအလီၢ်ခံတသီခံသီန့ၣ်ဒုးဒီး အကဲဝဲမၤသးယါလီၤတဲဝဲ, ဒီးဖဲတၢ်တသီခံသီဒုး ပှၤနီၤတဲရ့ၣ်ဆွံန့ၣ် အိၣ်ယူၤမးမးလီၤတဲဝဲစးထီၣ်, မ့ၢ်လၢနတဲ ကဲဝဲတၢ်တတီၤညါတဲဝဲ, ဒီးတဲဝဲ, မ့မ့ၢ်ကန့ၣ်ဒုး မၤတဘၣ်ဘၣ်ခဲမနၤဒီး ပကမၢနသးလၢ ဒ်သိးသရၣ်တၢ်န့ၣ် ကဘှီန့ၢ်ပှၤဒ်တဲဝဲ ဒီးတဲဝဲ ဘှီန့ၢ်ပှၤမ့ၢ်န့ၢ်ဒုး ဝဲဒုး ဒ်သိးလၢပဒူပူၤပဝီပူၤဒုး ပအိၣ်ဘၣ်က့ၤကကိညၢ်ဝဲတက့ၢ်, ဘှီန့ၢ်ပှၤမ့ၢ်တန့ၢ်ဘၣ်ဒီး ပဒူပူၤပဝီပူၤဒုး ပှၤအအံၤဒုးမၤသ့မၤဘၣ်ဘၣ်ဒီး ကအိၣ်ပှဲၤဒီးတၢ်ကီတၢ်ခဲလီၤတဲဝဲ, ဒီးနီၤ လၢတဲမုၢ်ဟါလီၤလံဒီး ဘၣ်ညီလၢတဲ တၢ်ခံးလီၤယီၤလၢဖးဖီမုၢ်တကွၢ်မုၢ်န့ၣ်နီၤ သရၣ်န့ၣ်နီၤ ဆီလီၤဒၣ်လီၢ်ကျဲလံနီၤ, ဆီလီၤဒၣ်လီၢ်ကျဲဒီး ဒွဲၣ်ထီၣ်ဝဲဒၣ်ဒီးပနဲဒုးကနၤနီၤ, ဒွဲၣ်ထီၣ်ဝဲဒၣ်ဝံၤတထံၣ်ညါရိၤထီၣ်ဝဲတၢ်အူတၢ်ပီန့ၣ်နီၤ, တထံၣ်ညါန့ၣ် ပှၤနီၤ အိၣ်တကၠိဖိန့ၣ်ဒုးနီၤ ပှၤဖုဖလိာ် နတဲဖုတၢ်နါဒုးဟဲလီၤဒီးလံနီၤ, ပှၤကွၢ်တၢ်ဒုးမဲာ်ဟ့ယုၢ်နီၤ မဲာ်ဂီၤကၠီနီၤ, ပှၤထံၣ်ညါတရူးတရၣ်ဒီး ပှၤ ထူကဖၣ်ဒီးသးကမဲာ်ထူကဖၣ်ထူကဖၣ် ပှၤတထံၣ်ညါဒုး ကယဲၢ်မ့ၢ်တၢ်အူတၢ်ပီအိၣ်န့ၣ်ဒုးနီၤ ပှၤနီၤ ပြိထီၣ်ဝဲဒၣ်န့ၣ်နီၤ တထံၣ်ညါဒုး ဝဲဆီဃီၤဒၣ်လၢနတဲဖုဖလိာ်အအိၣ်န့ၣ်နီၤ, ဆီဃီၤသ့ၣ် ပှၤနတဲမၤဖုဖလိာ်တန့ၢ်ဘၣ်နီၤ, ဖုဖလိာ်န့ၣ်ဒုး ဒ်သိးလၢ အဝံအနါဒိၣ်တလၢလံနီၤ, ပှၤဒ်သိးဖုဖလိာ်န့ၣ်တၢ်ဝဲ ဟဲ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  နကမၤယၤကလီကလီလံနီၤ, နမၤယၤတန့ၢ်ဘၣ်တဲဝဲ ပှၤတထံၣ်ညါဒုး ဝံမ့ၢ်လၢနီၤ သရၣ်ဒီးပှၤပာ်ဖဲန့ၣ်န့ၣ်ဒုး မ့ၢ်ပှၤတဂၤလၢနတဲ တၢ်အူတၢ်ပီကၠိကမီၤဒိၣ်ကတၢၢ်လီၤနီၤ, ပှၤမၤဖဲလဲၣ်မၤသ့ၣ်န့ၣ် ပှၤဝဲတပျၢၤတပျၢၤတပျၢၤ ပှၤဒီးတပျၢၤဝဲတန့ၢ်ဘၣ်ဃးနီၤ, အံၤဟ့ၣ်တၢ်ခါဒုးတၢ်လးလဲၣ်နီၤ, ပှၤနီၤ သရၣ်ဒုးသ့ၣ်ညါလီၤသးလံ, ပှၤဒုးနီၤ တမ့ၢ်လၢယမၤကနၢၤဘၣ်, ယမ့ၢ်မၤယံာ်ယံာ်နီၤ ကသံလၢယကစၢ်လီၤ, တထံၣ်ညါဒုးနီၤ ပှၤနီၤ ဝဲတဲဝဲဒ်သိးတဝီသးပှၢ်န့ၣ် မၤတဘၣ်ဘၣ် တဲဝဲဖိဒိၣ်တဝီသးပှၢ်, နတၢ်ဒုးနီၤ ပှၤမၤစၢၤနၤဒုးနီၤ မၤစၢၤနၤလၢသူၣ်လၢသးဒုးနီၤ ကနၤလံနီၤ, ဘၣ်ဆၣ်ဒုးနီၤ မၤစၢၤနၤတန့ၢ်ဘၣ်, အအံၤဒုးနီၤ မၤတသ့မၤတဘၣ်ဘၣ် တဲဝဲ ပှၤ တထံၣ်ညါန့ၣ် တဝီသးပှၢ်နီၤ သူၣ်ဘၣ်ဒိသးဘၣ်ဒိ, တဲဝဲတဘၣ်နီတမံၤ တဲဝဲဖါတံၢ်နီၤ, တထံၣ်ညါန့ၣ်လၢမုၢ်ဝါထီၣ်နီၤ ချံးဒီးက့ၤဝဲလီၢ်ကျဲဒီးဟးက့ၤဝဲန့ၣ်နီၤ, ပှၤဒ်သိးလၢနတဲဖလိာ်တဒုန့ၣ် မုၢ်မ့ၢ်ဝါထီၣ်န့ၣ် ဝဲက့ၤအိၣ်ဒီးဝဲလၢဒၢးဃိကဒိနၤ, ပှၤဒ်သိးလၢအဖိခွါန့ၣ်နီၤ ပှံၢ်ထီၣ်ယဲနီၤ, အံၤဟ့နၤမ့ၢ်ဝဲလဲၣ်နၤတၢ်, ယက့ၤကွၢ်စူၣ်ပယၤဝဲတဘျးလၢဒၢးနီၤ, တထံၣ်ညါန့ၣ် ဝဲ စံၣ်လီၤဝဲကဲဂီၤတဂၤလၢနီၤ, ဝဲက့ၤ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 ထီၣ်ဝဲလၢဒၢးပူၤနီၤ, အပၢ်န့ၣ်နီၤ အိၣ်ဝဲဃိကဒိနီၤ, ပှၤတထံၣ်ညါန့ၣ်နီၤ ဝဲကွၢ်လီၤဝဲဒၣ်အပၢ်မဲာ်ဘိးဘိးန့ၣ်နီၤ, အပၢ်န့ၣ်နီၤ ကွၢ်လီၤဝဲဒၣ်မဲာ်ဒီးဟ့ယုၢ်နီၤ, ဒ်သိးမးလၢတၢ်မုၢ်သးအီၣ်မးတစဲးစဲးဖိအံၤဒီး ဝဲကွၢ်ကွၢ်ပှၤနီၤ, ဒီးပၢ်တဲဝဲ တၢ်အံၤဒီးမ့ၢ်နသံလံ မ့ၢ်နအိၣ်ဒီး တၢ်ဒုးတယာ်ဘၣ်ဘၣ်လဲၣ်နၤတဲဝဲ, ဒီးတဲဝဲပၢ်ဒုးပၢ်မၤတပ့ၢ်မၤတကူဘၣ်, တဲဝဲဖိခွါဧၢ, နဲဒၣ်ဒီးလဲၤဖံးလဲၤမၤတၢ်လၢပၢ်တၢ်ဖံးတၢ်မၤလီၢ်န့ၣ်နီၤ တဲဝဲ, ဒီးပှၤကညီဖဲဒူပူၤသဝီပူၤဒိၣ်န့ၣ် တလိၣ်ကနၣ်ဃုာ်ဘၣ်, တဲဝဲနတၢ်မၤအိၣ်န့ၣ် လဲၤဖံးလဲၤမၤတခီ, ပှၤတထံၣ်ညါဒုးအံၤဟ့ဒီး သးပၢ်တၢ်ဒုးတထံၣ်ညါတဲအီၤဒုးလီၤတိၢ်လီၤဆီဒိၣ်လဲၣ်နီၤ, အဖိခွါန့ၣ်ကနၣ်ဃီၤဒၣ်ဒုးတယာ်ဝဲဒၣ်ဘၣ်လံနီၤ, ပှၤ ဝဲလဲၤဃီၤဝဲဒၣ်လၢသဝီသးပှၢ်န့ၣ် ဝဲအိၣ်တအိၣ်ဝဲတဘူၣ်အံၤဘၣ်နီၤ, ပှၤတထံၣ်ညါဒုးအီၤန့ၣ်ဒုး အဝဲက့ၤဃီၤဒၣ်လၢသဝီသးပှၢ်ဒီး သဝီသးပှၢ်ကးဒီးလဲၤဝဲလီၤဖိဒိၣ်တဲဝဲ, က့ၤဃီၤမုၢ်ကီၤလၢဒၢးနၤတဲဝဲ, ဒီးနပၢ်တၢ်မၤ ဒီးယပၢ်ဒီးမံနီၤအိၣ်မးဖဲန့ၣ်တဲဝဲ ပှၤနီၤ ထံၣ်ညါဒုးသဝီသးပှၢ်ဒုးနီၤ ခိၣ်နူာ်စိးဒံးနီၤ, မၤသ့မၤဘၣ်နီတပူၤလၢၤဘၣ်ထံၣ်ညါန့ၣ်, အ့ဟ့ဒီးတၢ်ဖိဒိၣ် ဘၣ်မၤဒီးကလဲၣ်နၤ တဲဝဲနတၢ်ဒုး, ဒီးပသ့ၣ်ညါအိၣ်နၤ တဲဝဲဖါတံၢ်ဧၢ, ပှၤတထံၣ်ညါန့ၣ် ဘၣ်တနံၤန့ၣ်နီၤ ဒ်သိးလၢနတဲ အဖိခွါန့ၣ်နီၤ ဟးဝဲဒၣ်ဒ်သိးလၢသဝီပူၤနီၤ ဟးဃုကးဝဲဒ်သိးလၢပှၤသူက့ပှၤသးပှၢ်န့ၣ်က့နီၤ, ဟးကးဟးကးဝဲပှၢ်နီၤ, ဝဲလဲၤထံၣ်ဒီးဝဲလၢနတဲဖံမုၣ်ကမဲဒီး နအိၣ်ဒီးလၢနတဲသဝီဃၢၤန့ၣ် အိၣ်ဒီးဝဲတဂၤယ့နီၤ, ဖံမုၣ်ကမဲဒီးနအိၣ်ဝဲတဂၤလီၤဝဲန့ၣ်နီၤ, တထံၣ်ညါဒီး ပှၤတဲဝဲတၢ်အံၤဒုး ယဟးကးဖဲဒူပူၤသဝီပူၤဒုး ကးဝံၤလၢာ်လံဒီး ယကလဲၤကးပယါလၢနတဲဖံမုၣ်ကမဲတဂၤန့ၣ်ထံၣ်နၤတဲဝဲ, တထံၣ်ညါန့ၣ် ဝဲလဲၤဃီၤဒၣ်လၢဖံမုၣ်ကမဲအိၣ်န့ၣ်နီၤ, လဲၤကိးဝဲ အၢဖံ, အၢဖံဧၢ, အၢဖံ, အတၢ်ကိးဆၢ ဟၢ ဘၣ်ဒီးတၢ်လံ, အ့ တမ့ၢ်ဘၣ်အံၤ ယကဟဲကးပယါဝဲနတၢ်တမံၤနၤတဲဝဲ, အါ ဒီးကးယၤလိၣ်ဝဲလဲၣ်နၤတဲဝဲ, တထံၣ်ညါဒီး အဝဲလဲၤထီၣ်ဝဲန့ၣ်နီၤ, အဝဲလဲၤထီၣ်လဲၤထီၣ်ဒီး ပှၤတဲဝဲတမ့ၢ်ဘၣ်အံၤ ဖံ, ယတၢ်လိၣ်တၢ်ကးတၢ်ဒီးနၤဒုးအိၣ်ညီတမံၤနၤတဲဝဲ, ဒီးတၢ်လိၣ်အိၣ်မနုၤလဲၣ်, ဒီးမ့ၢ်ဘၣ်ကးတကးယၤ တဲဝဲဘၣ်နီတမံၤဝဲလဲၣ်နၤတဲဝဲ, အတဒံးဘၣ်အဂၤဘၣ်အံၤ တဲဝဲအအံၤဒီးတဲဝဲပှၤနီၤ တဲဝဲဒ်သိးလၢတဲဝဲယပၢ်တၢ်ဒုးနီၤ ကဲထီၣ်ဒ်သိးလၢတၢ်ဝံတၢ်နါဒ်သိးလၢဖလိၣ်န့ၣ်ဒုးနီၤ, အ့ ယဟးဃုညီဒ်သိးလၢသရူးသရၣ်ဒီးပှၤသရၣ်မးသရၣ်မၤတန့ၢ်လၢၤဘၣ်တဲဝဲ, အံၤဒီးယမၢလၢညါဒီး မိၤဆိတၢ်ဒီးမိၤဆိတၢ်ဒီးသံခီလီၤလီၤတဲဝဲ, ပှၤတထံၣ်ညါဒီးန့ၣ် အဖံတဲအီၤဒ် ယမ့ၢ်ဟ့ၣ်ကူၣ်နၤဒီး ယဟ့ၣ်ကူၣ်နၤသ့နီၤ, တၢ်မ့ၢ်တၢ်ဒီး နကဘၣ်မၤဒီးနီၤ နကဘၣ်မၤလၢသူၣ်တုၤသးတုၤလီၤတဲဝဲ, နမ့ၢ်မၤလၢနီၤ သူၣ်မ့ၢ်တတုၤသးမ့ၢ်တတုၤဘၣ်ဒီးနီၤ နမၤတန့ၢ်ဘၣ်တဲဝဲ, ဒီးဘၣ်မၤဒ်လဲၣ်နၤဖံတဲဝဲ တမ့ၢ်ဘၣ် အအံၤဒုးတဲဝဲ, တလိၣ်မၤလၢသရူးသရၣ်ဘၣ် နကစၢ်လီၤတဲဝဲ, နကစၢ်န့ၣ်ဒီး နကဘၣ်က့ၤတီသံအီၤလီၤတဲဝဲ နကဘၣ်က့ၤကျီသံအီၤလီၤ, ပှၤဃၣ်ဃၢၤန့ၣ်ဒုးနီၤ မၤဝဲတန့ၢ်ဘၣ် အအံၤဒုး, အဲၣ်ဒိးလၢနကစၢ်န့ၣ် လၢနမ့ၢ်က့ၤမၤန့ၣ်ဒီး အကန့ၢ်လီၤ တဲဝဲတဘၣ်တၢ်နီတမံၤဘၣ်တဲဝဲ, အ့ ဒီးတၢ်အံၤဒုး ဘၣ်မၤဒီးဒ်လဲၣ်နၤတဲဝဲ, နကဘၣ်ဃုန့ၢ်ဒ်သိးလၢနီၤ ထါပဲၤန့ၣ်နီၤ ထါပဲၤန့ၣ်ဒီး ဒ်သိးလၢ ပှၤတမၢအီၣ်ဝဲဒၣ်နီတဘျီဒံးဘၣ်န့ၣ် ဒ်သိးပှၤတ့န့ၢ်ဝဲဒၣ်လၢသီသီဖိန့ၣ်ဒီး အအံၤဒုးတဲဝဲနက့ၤကျီန့ၣ်ဒီး တလိၣ်ကျီလၢဃဲၤလၢနးဘၣ် တဲဝဲနက့ၤကျီဒီးထါပဲၤန့ၣ်ဒီး နကစၢ်က့ၤကျီလၢနကစၢ်န့ၣ်ဒီး အဝဲကသံလီၤတဲဝဲ ပှၤတဲဝဲမ့ၢ်ယၤဖံတဲဝဲ, အါမ့ၢ်ဝဲယၤတၢ်လံၤဖိ, ဖံဒုးနီၤ တၢ်ဟ့ၣ်ကူၣ်တၢ်ဟ့ၣ်ဖးဒုးလၢအဂုၤအဂၤဒုးတအိၣ်ဘၣ်တဲဝဲ, တၢ်ဟ့ၣ်ကူၣ်တၢ်ဟ့ၣ်ဖးဒုးအိၣ်ညီတၢ်တဒူၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒီး အဝဲစံးဘျုးစံးဖှိၣ်ဝဲဒၣ်ဖံဒၣ်န့ၣ်နီၤ, ဖံဧၢ, အဒုးပှၤတဲဝဲမၤတဘၣ်ဘၣ် ယက့ၤညီလၢတဲဝဲသဝီသးပှၢ်အီၤဒ်နီၤ. တထံၣ်ညါန့ၣ်ဒီး အဝဲဟးထီၣ်ဒီး အဝဲဟဲက့ၤဝဲန့ၣ်, အဝဲဟဲက့ၤ ဟဲက့ၤ ဟဲက့ၤတုၤဝဲလၢသဝီသးပှၢ်အီၤန့ၣ်နီၤ. အဝဲဟဲက့ၤတုၤဝဲဒၣ်လၢသဝီသးပှၢ်အီၤန့ၣ်ဒီး ပှၤတဲဝဲဖါတံၢ်ဧၢ, အဲဒုးနီၤ ယလဲၤဃုဘၣ်ဃးလၢနီၤ တၢ်ဟ့ၣ်ကူၣ်ဒုးပှ့ၤလံတဲဝဲ, ဒီး နလဲၤဃုတၢ်ဟ့ၣ်ကူၣ်ဖဲလဲၣ်နၤတဲဝဲ, တမ့ၢ်ဘၣ်နီၤ လၢသဝီဃၢၤန့ၣ် အိၣ်ဒီးဖံမုၣ်ကမဲအိၣ်တဂၤ ဒီးယလဲၤကးအီၤန့ၣ်တဲဝဲ, ဘၣ်ဃးလၢနီၤ သရူးသရၣ်ဒုးမၤဝဲတန့ၢ်ဘၣ်တဲဝဲ, အဲၣ်ဒိးလၢယကစၢ်လီၤတဲဝဲ, ယကစၢ်န့ၣ်ဒုးကဘၣ်က့ၤမၤသံက့ၤလၢယကစၢ်လီၤတဲဝဲ, တလိၣ်ဒ်သိးလၢနီၤ သရူးသရၣ်ဘၣ်နီၤ. ပှၤနီၤ ဒ်သိးသဝီသးပှၢ်ဒီးကနၣ်ဝဲတၢ်ဒုး ဘၣ်ဒီးကဘၣ်မ့ၢ်ဒၣ်အီၤနီၤ, တၢ်သရၣ်မးတၢ်အူတၢ်ပီအိၣ်လၢလၢပှဲၤပှဲၤလံဒီး သရၣ်မၤတန့ၢ်ဒုး ပှၤနီၤ ထံၣ်ညါဒုး တဲဝဲဒီး မ့မ့ၢ်ယၤဒုး နက့ၤမၤသံကဘိဧါဖိဒိၣ်တဲဝဲ, အပှၤမၤသံဘူၣ်လၢထးတဲဝဲ, တၢ်မ့ၢ်တၢ်ဒုးမၤသံနီၤ ဒ်သိးလၢဖံယၤန့ၣ် တဲယၤနတလိၣ်ကျီလၢဃဲၤ နတလိၣ်ကျီလၢနးဘၣ်တဲဝဲ, က့ၤ တီၢ်သံအီၤဒီးထါပဲၤန့ၣ်ကဲလီၤဒီး အဝဲသံလီၤတဲဝဲ, တၢ်မ့ၢ်တၢ်ဒုးနကဘၣ်တီၢ်ဒုး နကဘၣ်တီၢ်လၢသူၣ်တူာ်သးတူာ်လီၤ. နမ့ၢ်တမၤလၢသူၣ်တူာ်သးတူာ်ဘၣ်ဒုးနီၤ ပှၤခဲကိးဒုးနီၤ ဝဲမ့ၢ်မၤကဒါက့ၤနၤဒုးတညီဘၣ်. အအံၤဒုးတဲဝဲ တမ့ၢ်ဘၣ် အဒုးဖါတံၢ်သဝီသးပှၢ် မ့ၢ်ဘၣ်ဃးလၢထါပဲၤဒီးတဲဝဲ, မ့ၢ်ကဘၣ်လဲၤဃုယဲၢ်ဖဲလဲၣ်နၤတဲဝဲ ဒီးအတလိၣ်ဘၣ် မ့မ့ၢ်တၢ်သ့ၣ်တဖၣ်န့ၣ်ဒီး မ့ၢ်ဘၣ်ကိးအိၣ်ဖှိၣ်ဒူဖိတဝီဖိဒီး ပကိးအိၣ်ဖှိၣ်ဒူဖိတဝီဖိယါနီၤ, ပကစးပၠးဝဲဒီး ဖဲန့ၣ်ဆၢကတီၢ်န့ၣ်နီၤ ပှၢ် သဝီသးပှၢ်န့ၣ်နီၤ ပှၢ်တထံၣ်ညါဒုး ဒိဟီၣ်ကျိးဒုးနီၤ ကျိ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 ဝ့ၢ်နီၤ တထံၣ်ညါဒူဖိတဝီဖိကနၣ်ဝဲ ပှၤဒီးသဝီသးပှၢ်ဒိဟီၣ်ကျိးဆိတၢ်လံနီၤ. ကဲ အအံၤဒုးတဲဝဲ ပကလဲၤပၠးလံ မ့ၢ်အတၢ်လိၣ်တၢ်တဲအိၣ်ညီတမံၤမံၤအီၤနီၤ ပှၤတထံၣ်ညါဒုး ပှၤဟဲဝဲန့ၣ်နီၤ ပှၤဟဲဟဲဟဲဒုး ပှၤဟဲဖှိၣ်လံဧါ ဒီးတဲဝဲဖှိၣ်လံနီၤ. ဖှိၣ်လံတထံၣ်ညါန့ၣ်လၢ ပှၤဟဲကျါဒီးဖံမုၣ်ကမဲန့ၣ်ပာ်ထီၣ်ယံၤနီၤ ဖံမုၣ်ကမဲန့ၣ်ဟဲဝဲလၢ ဒီးပှၤကျါန့ၣ် ပှၤတထံၣ်ညါသဝီသးပှၢ်န့ၣ် စးဒၣ်လံ တမ့ၢ်ဘၣ် အအံၤဒုး မၤတဘၣ်ဘၣ်တဲဝဲ ဘၣ်ဃးလၢနီၤ ယဟံၣ်ပူၤဃီပူၤနီၤ ဘၣ်ဃးလၢသုထါပဲာ်န့ၣ်မ့ၢ်အိၣ်ယၤတဲဝဲ သုထါပဲာ်မ့ၢ်အိၣ်ဃီန့ၣ် အအံၤဒုးတဲဝဲ ဟ့ၣ်လီၤဝဲလၢနီၤ ဖိဒိၣ်ခွါတၢ်ထံၣ်နီၤ ဒ်သိးလၢကက့ၤမၤသံက့ၤဝဲအပၢ်န့ၣ် တဲဝဲ အအံၤဒုး ဘၣ်ဃးလၢတရူးသရၣ်ဒီးနီၤ မၤဝဲတန့ၢ်ဘၣ် အဲၣ်ဒိးလၢအကစၢ်လီၤတဲဝဲ ကဘၣ်က့ၤမၤဝဲဒၣ်လၢအကစၢ်လီၤ ဘၣ်မၤဝဲကန့ၢ် ဒ်သိးလၢတရူးသရၣ်ဒုးနီၤ လ့တက့ၤမၤဝဲတန့ၢ်ဘၣ်တဲဝဲ ပှၤတထံၣ်ညါဒီး ပှၤဒူဖိပှၤတဝီဖိဖဲန့ၣ် တၢ်တဲအီၤအိၣ်ဝဲလဲၣ်နီၤ လၢနတဲဖံမုၣ်ကမဲန့ၣ် အိၣ်ဒီးဝဲတဂၤယ့ၣ်နီၤ ဖံမုၣ်ကမဲလၢလဲၤဃ့ဝဲတၢ်ဟ့ၣ်ကူၣ်တၢ်ဟ့ၣ်ဖးတၢ်န့ၣ် လၢအအိၣ်န့ၣ်နီၤ တၢ်တဲအီၤလၢယၤတဲဝဲ ဖိဒိၣ်တဝီသးပှၢ်ဧၢနီၤ ယထါပဲာ်ဒုးအိၣ်မတဘ့ၣ်မၢတဲဝဲ အၢဒီးဘၣ်ပိာ်တဲဝဲ အအံၤဒုးတဲဝဲ လီၤဂီၤမး ယကမၢယဖိဒိၣ်လဲၤဖီၣ်န့ၢ်ဒံးတဲဝဲ အၢဒီးနီၤ ပှၤတထံၣ်ညါဒုး တဝီသးပှၢ်တဲဝဲ ဘၣ်ဃးလၢတၢ်လိၣ်တၢ်ထါလၢအဂၤဒုးတအိၣ်လၢၤဘၣ် တဲဝဲ တၢ်လိၣ် ဘၣ်ဃးတၢ်ပိာ်တၢ်တဲဒုးအိၣ်ပှဲၤအံၤလီၤတဲဝဲ တထံၣ်ညါဒီးပှၤဃိးထီၣ်ဒီးပှၤက့ၤဝဲန့ၣ်နီၤ ပှၤနီၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး ဝဲလဲၤဃီၤဒီးဝဲလၢဖံမုၣ်ကမဲအိၣ်န့ၣ် ဝဲလဲၤဃီၤဝဲဒၣ်လၢဖံမုၣ်ကမဲအိၣ်ဒီး လဲၤကိးဝဲ ဝ့ၢ်ဖံ ဝ့ၢ်ဖံ တၢ်ကိးဆၢဟၢ ပှၤတမ့ၢ်ဘၣ်အံၤ ဒ်သိးလၢနတဲမဟါန့ၣ်ဒုး နတဲနကဟ့ၣ်ယၤဒီး ခါန့ၣ်ဒုး ခါကန့ၣ်ဒုး ယဟဲလံတဲဝဲ အါ တလိၣ်ဘၣ်နီၤ တထံၣ်ညါန့ၣ် ဝဲထုးထီၣ်န့ၢ်ဝဲလၢ ထါပဲာ်လၢ သီသီဖိတဘ့ၣ်နီၤ ဝဲဟ့ၣ်လီၤဝဲဒၣ် နတဲဖုသးပှၢ်တၢ်ဖိခွါန့ၣ်နီၤ ဖုသးပှၢ်တၢ်ဖိခွါဒီး ကၠီၤထီၣ်ဝဲဒၣ်ဒီးဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤတုၤဝဲလၢတဝီသးပှၢ်န့ၣ် အဟံၣ်တဲဝဲ တဝီသးပှၢ်ဧၢ ခဲမုၢ်ဆ့ၣ်ဒုးနီၤ ပှၤဘၣ်ဒီးယဘၣ်က့ၤစ့ကဒါက့ၤလီၤ ယမ့ၢ်တက့ၤစ့ မ့ၢ်တက့ၤလ့ဂၤဒီး ပှၤခဲကီးဒီး မ့ၢ်ဝံမ့ၢ်နါဒိၣ်ထီၣ်ဒီး ပှၤတပ့ၢ်လၢၤဘၣ်တဲဝဲ အၢဒီးကန့ၣ်ဒီးတဲဝဲဖိဒိၣ် လၢတဲမုၢ်ဆ့ၣ်ထီၣ်ဒီးဂီၤဂီၤန့ၣ်နီၤ ပှၤထံၣ်ညါဒီး ဝဲကၠီၤထီၣ်ထါပဲာ်တဘ့ၣ်နီၤ အဝဲက့ၤယီၤနီၤ အဝဲက့ၤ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 တုၤဝဲလၢနတဲလၢအဒၢးန့ၣ်နီၤ က့ၤတုၤလၢအဒၢးဒီးက့ၤထီၣ်ဝဲလၢဒၢးပူၤနီၤ အပၢ်န့ၣ်နီၤ တၢ်အိၣ်ညီဃိဒိၣ်နီၤ တၢ်ကွၢ်ညီတၢ်လံလၢ်လံလၢ် ပှၤတထံၣ်ညါဒီးက့ၤဘူးဘူးတၢ်န့ၣ် တၢ်နီၢ်သးယါဒီးကတီၢ်လီၤဝဲဒၣ်ဒီးတီၢ်ဝဲတဘူၣ်ယဘၣ်နီၤ ဘၣ်အိၣ်ခိးကွၢ်ဒၣ်လၢနီၤ တၢ်တတ့လီၤတိၢ်တကဲးဖိနီၤ ပှၤဝဲအိၣ်ဝဲန့ၣ်နီၤ ဝဲအိၣ်အိၣ်အိၣ်ညီတကၠိဖိယဲနီၤ အိၣ်ညီတကၠိဖိန့ၣ်ဒ်သိးလၢ အပၢ်န့ၣ်နီၤ မံကမၣ်ဘၣ်သးလံနီၤ အပၢ်န့ၣ်ဒုးမံကမၣ်ဘၣ်သးဒီး အဝဲကၠီၤထီၣ်ဒီးထါပဲာ်တဘ့ၣ်နီၤ ဝဲက့ၤဃီၤဝဲရီ ရီရီကနၣ်ဝဲဒၣ်လၢပၢ်မံလံန့ၣ်နီၤ ဝဲတဒါလီၤညီဒီးနတဲထါပဲာ်န့ၣ် ထီ ထီဝ့ၢ်တကၠိဖိန့ၣ် ဒီးတဲဝဲဖိခွါဧၢ နတီလၢပၢ်ဘၣ်လံနီၤ ပှၢ်ဖိခွါဒုးတဲအီၤတချုးဘၣ်နီၤ ဖိခွါန့ၣ်တဒါမးတဒါ တဒါမးတဒါ ပှၢ်တထံၣ်ညါဒီး တီတီဝဲအိၣ်တကၠိဖိဒီးနီၤ ပှၢ်နီၤ ထံၣ်ညါဒီးတၢ်သံညီယဲနီၤ ဒ်သိးလၢတၢ်ဝံတၢ်နါသ့ၣ်တဖၣ်စံၣ်ဒၣ်ဝံၤလၢနီၤ ပှၢ်တထံၣ်ညါဒုးတီဝဲဒၣ်နီၤ တၢ်ရ့ၣ် တၢ်သံဝဲဒၣ်ဖဲန့ၣ်နီၤ တထံၣ်ညါန့ၣ် ဝဲဟးက့ၤစံၣ်ဒၣ်န့ၣ်နီၤ ကဲ အဒုးတဲဝဲဖါတံၢ်တဝီသးပှၢ်ဧၢနီၤ ထံၣ်ညါဒီးပလဲၤကွၢ်တကိးက့ၤပၠးဒံး တၢ်တီမုၢ်ဂီၤဒုးဘၣ်ယၤတၢ်သံလံမၢတဲဝဲ နတၢ်န့ၣ် သံယၤဖိဒိၣ်တဲဝဲ နမၤမ့ၢ်မူနီၢ်နီၢ်တဲဝဲ ခဲကိးဃိးဒီးအီၣ်ဝဲဒ်နမၤဘၣ်ဝဲလဲၣ်တဲဝဲ အါ သးကွၢ်ဒုးဘၣ်ဒီးကသံနၤတဲဝဲ အၢဒီးတဲဝဲ ထံၣ်ညါန့ၣ်ကိးသးဒီးတဝီသးပှၢ်ဒီးဒူဖိတဝီဖိန့ၣ် အိၣ်ညီတဲလွံၢ်ဂၤယဲၢ်ဂၤယဲၢ်နီၤ တထံၣ်ညါန့ၣ်ဒုးဝဲလဲၤဃီၤဒၣ်နီၤ ဝဲလဲၤလဲၤလဲၤထီၣ်ကွၢ်ဒၣ်န့ၣ်နီၤ ပှၤတၢ်အပၢ်တၢ်ဒုး တၢ်မၤသ့မၤဘၣ်လၢနီၤ တၢ်ပှၤသံတကဲ ပှၤသံတကီလၢာ်လံနီၤ ပှၤထီၣ်ပိာ်ပာ်နၢအုၣ်ဝဲဒ်န့ၣ် နၢအုၣ်ဝဲဒ်န့ၣ် ပှၤနမၤသ့မၤဘၣ်လၢၤဘၣ်နီၤ တထံၣ်ညါန့ၣ် ဒၢးဖျၢၣ်န့ၣ်ပူၤန့ၣ်နီၤ နၢအုၣ်လီၤကဝီၤယၤနီၤ ပှၤတၢ်ဒုး မၤတဘၣ်ဘၣ်တဲဝဲ အဒုးဖိဒိၣ်တဲဝဲ အိၣ်က့ၤလၢပကဘၣ်မၤဂ့ၤမၤဝါက့ၤဒီးတဲဝဲ ပကဘၣ်ဆှၢက့ၤအီၤလၢကျဲဂ့ၤကျဲဘၣ်လီၤ. ဒီးနတၢ်ဒုးသံဘၣ်ဒီးန့ၢ်ညီတဘျုးလါလံ လၢဖါတံၢ်တဲနၤခိၣ်တီန့ၣ်လံဘၣ်ဒီးနတၢ်ဒုးကသံ ဒီးကဘၣ်လၢန့ၣ်ဒီးတဲဝဲဖါတံၢ် ယဲဒၣ်ဒီးတမ့ၢ်ယကျၢၤယဲဘၣ် တၢ်ယလဲၤဖံးလဲၤမၤလၢတီၤလၢဒဲဒီး ပှၤတထံၣ်ညါဝဲန့ၣ်နီၤ ပှၤမၤဂ့ၤမၤဝါဝဲလၢကနၤနီၤ ပှၤကိးန့ၢ်က့ၤဝဲဒၣ်ဒီးတရူးသရၣ်ဒီးသီဘူၣ်သီခါန့ၣ်ဒီး ပှၤန့ၢ်က့ၤဝဲဒၣ်ကျဲလၢအဂ့ၤလၢအဝါန့ၣ်နီၤ ပှၤလဲၤကုၢ်ပှၤလဲၤဒွဲၣ်က့ၤဝဲဒၣ်လၢကနၤနီၤ တထံၣ်ညါဒုး ပှၤမၤဂ့ၤမၤဝါဒုးဝံၤလီၤလံနီၤ ပှၤ ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲပှၤလဲၤမၤဂ့ၤမၤဝါက့ၤ နတဲဖုသးပှၢ်တၢ်န့ၣ်ဝံၤဒုးနီၤ ဒ်သိးလၢဒူပူၤတဝီပူၤနီၤ မုၢ်မ့ၢ်ဟါဒုးနီၤ တၢ်တကဲထီၣ်သးနီတမံၤလၢၤဘၣ် အိၣ်က့ၤဝဲဒၣ်ဒ်သိးအပူၤကွံာ်လၢညါဒ်သိးလၢ လၢလီၢ်လီၢ်န့ၣ်နီၤ ပှၤမၢသးဟးအိၣ်တကံၢ်အိၣ်တကိးလိာ်သးဒီးပှၤဟးဘူးနီၤ တၢ်တထံၣ်ညါန့ၣ် ပှၤတလိၣ် ပှၤတဘၣ်ပျံၤတၢ် ပှၤတဘၣ်ဖုးတၢ်လၢၤဘၣ်နီၤ ပှၤဒူဖိပှၤတဝီဖိန့ၣ် တထံၣ်ညါန့ၣ် ဟးထီၣ်ဟးလီၤဒ်သိးလၢ မုၢ်နၤခီသ့ၣ်ဒီးဟးထီၣ်ဝဲဘူးနီၤ တထံၣ်ညါန့ၣ် ဒ်သိးလၢအဖိခွါန့ၣ်ဟီန့ၣ် တထံၣ်ညါန့ၣ်ဒီး အဝဲတမၤနၢၤအီၣ်ကီၢ်ဒ်သိးလၢ ပှၤဟဲမၤစၢၤတၢ်ဖံးတၢ်မၤလၢအတၢ်လိၣ်တၢ်ကျဲသ့ၣ်တဖၣ်န့ၣ်လၢၤယဘၣ်နီၤ အဝဲသ့ၣ်ညါပီၢ်ယၢ်လီၤက့ၤဝဲဒၣ်အသးဒီး အိၣ်က့ၤဝဲဒၣ်လၢနတဲ အိၣ်က့ၤဝဲဒၣ်လၢသူၣ်ဂ့ၤသးဝါဒီး အိၣ်က့ၤဝဲဒၣ်လၢတၢ်ဃူတၢ်ဖိးဒီး ပှၤမ့မ့ၢ်ဒူဖိတဝီဖိဒီး ဝဲအဲၣ်ဝဲကိးဂၤနီၤ တတဲအၢတတဲသီဝဲဒၣ်လၢၤဘၣ် တမၤဆူးတမၤဆါနတဲဒူဖိတဝီဖိလၢၤယဘၣ်နီၤ တုၤလၢ အပၢ်တၢ်န့ၣ်ဒုးနီၤ သံဝဲန့ၣ်နီၤ အဝဲအိၣ်က့ၤဝဲဒၣ်တဂၤန့ၣ်နီၤ အဝဲအိၣ်က့ၤဝဲဒၣ်ဖဲန့ၣ်တဂၤနီၤ တထံၣ်ညါန့ၣ် အိၣ်က့ၤဝဲတဂၤဒီးမၤအီၣ်မၤအီက့ၤဝဲဒၣ်န့ၣ်နီၤ ဒီး တဲဒ်သိးလၢဖိလိာ်နီၤ ဖုသးပှၢ်ကဲထီၣ်လၢဖိလိာ်တဖျၢၣ်ဒီးနီၤ အဂ့ၢ်အကျိၤဒုးကတၢၢ်ဖဲလံနီၤ ဒီးအဖိခွါန့ၣ်နီၤ အဖိခွါဒီးကစၢ်လီၤနီၤ ဘၣ်က့ၤမၤသံဝဲဝဲန့ၣ် တရူးသရၣ်လၢဃၣ်ဃၢၤဒီးနီၤ မၤစၢၤအီၤတန့ၢ်ဘၣ်နီၤ အဂ့ၢ်အကျိၤဒုးကတၢၢ်ဖဲလီၤနီၤ မ့ၢ်တၢ်တဲလၢနီၤ မ့ၢ်အလီၤပျံၤယၤတလီၤပျံၤယၤဘၣ်ဒုးနီၤ ပတသ့ၣ်ညါဘၣ်နီၤ တမူတကိး မုၢ်ဂၤဖးတံၢ်ဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး လၢဟဲဟ့ၣ်ဂံၢ် ဟဲဟ့ၣ်ဘါယၤနီၤ လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒ်နီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သု လၢသူၣ်လၢသးဒီဖျၢၣ်ညါလီၤနီၤ တၢ်ဘျုး.